ကဲ ကဲ ကဲ, ဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲးနၤနီၤ, တနံၤညါအံၤ တဟါညါဒုး ပဟဲတိၢ်နီၣ်သးဒၣ်လၢအသီတဘျီဒီးဒ်နီၤ, ပဟဲတိၢ်နီၣ်သးလၢအသီတဘျီဒ်နီၤ, ပကဟဲတဲပၠးဂုာ်တမူတကိး မုၢ်ဂၤဖးတံၢ် ဖံဖုဖုကိးဒံနီၢ်ဂၤဒဲးနၤနီၤ, ဒီးလၢနတဲတၢ်တဲဖိဒီးလၢအသီတဖျၢၣ်နၤနီၤ, ဒီးတၢ်တဲဖိတဖျၢၣ်အံၤန့ၣ် ဒီးယယုၢ်န့ၢ်ဒၣ်မံၤလၢနီၤ, ဖိၣ်ဃဲနီၢ်ယူၤသံနီၢ်ယူၤမူနီၤ, လၢအမါအိၣ်ယဲၢ်ဂၤနီၤ, ဖိၣ်ဃဲနီၢ်ယူၤသံနီၢ်ယူၤမူနီၤ လၢအမါအိၣ်ယဲၢ်ဂၤ, ဒီးမ့ၢ်တၢ်ပိာ်တၢ်တဲဖိတဖျၢၣ်အံၤ ဒီးအဂ့ၢ်အကျိၤန့ၣ်ဒုး ကမၤသးကၢ်လဲၣ်ကၢ်လီၢ်န့ၣ်ဒုးဒီး ပတသ့ၣ်ညါယဲၢ်ဘၣ်နီၤ, တမံၤဂ့ၤတမံၤဂ့ၤ ဒီးပဆိကမိၣ်န့ၣ်ဒုး ပတမၤယံာ်ယံာ် ဒီးပတမၤထီထီလၢၤဘၣ်နၤနီၤ, ဒီးပကလဲၤညီလၢနတဲဘၣ်ဃးနီၤ, ဖိၣ်ဃဲနီၢ်ယူၤသံ ဒီးနီၢ်ယူၤမူနီၤ လၢအမါအိၣ်ယဲၢ်ဂၤဒုးနီၤ အဂ့ၢ်အကျိၤလီၤ. ပှၤနၤ ပှၤတဲကိၤဝဲဒၣ်လၢခံလၢပျၢၤ လၢညါန့ၣ်တဘျီနီၤ, ဒူသဝီဒုးအိၣ်ဒၣ်တဖျၢၣ်နီၤ, သဝီတဖျၢၣ်န့ၣ်ဒုး ကဲဝဲဒၣ်လၢနီၤ, သဝီန့ၣ်ဒုးဖးဒိၣ်ဖးထီယဲနီၤ, လၢသဝီတဖျၢၣ်န့ၣ်အပူၤဒုးအိၣ်ဒီးဝဲဒၣ်ဒီး ကၠီပာ်ခူကၠီပာ်ဝ့ၢ်တဖျၢၣ်ယဲနီၤ, ကၠီပာ်ခူကၠီပာ်ဝ့ၢ်တဖျၢၣ်န့ၣ် ဒီးလီၤဘီလီၤမုၢ်နီၤ, တၢ်တဲဒီးဝဲဒၣ်လၢကၠီပာ်တဂၤန့ၣ်ဒီး အိၣ်ဒီးဝဲဒၣ်ဒီးအဖိခွါဖိတဂၤယဲနီၤ, အဖိခွါဖိတဂၤန့ၣ် ဖဲန့ၣ်န့ၣ်ဆၢကတီၢ်န့ၣ်ဒုး အသးနံၣ်န့ၣ်ဒုးကအိၣ်ဝဲဒၣ်ဖဲန့ၣ်တဲနီၤ, 7 နံၣ်ဧါ 8 နံၣ်ဧါန့ၣ်နီၤ, ဒ်သိးလၢဘၣ်ဃးလၢသဝီတဖျၢၣ်န့ၣ်အပူၤအီၤဒုး အိၣ်ဒီးဝဲဒၣ်ဒီးနတဲနီၤ ဖိၣ်ဃဲဒီဖံလံၤခံဂၤယဲနီၤ, တၢ်လၢဖိၣ်ဃဲတဂၤန့ၣ် အမိၢ်တအိၣ်လၢၤဘၣ် ဒီးအပၢ်တအိၣ်လၢၤဘၣ်နီၤ, အိၣ်တ့ၢ်က့ၤဝဲဒၣ်ဒီးအဖံန့ၣ် အိၣ်တ့ၢ်က့ၤဝဲဒၣ်ဒီးအဖံန့ၣ်ဒီး အဖံန့ၣ်ဒီးဘၣ်ကွၢ်ဒိၣ်ထီၣ်က့ၤဝဲဒၣ်အီၤန့ၣ်နီၤ, ဒ်သိးလၢအဖံန့ၣ် တၢ်တဲအီၤ အံၤတၢ်လံၤဧၢနီၤ, နမ့ၢ်ဟးလိာ်ခိၣ်ဟးလိာ်ကွဲဒ်သိးလၢဒူပူၤသဝီပူၤမ့ၢ်ဂ့ၤ, ဒီးနမ့ၢ်လိာ်ကွဲဘၣ်တကီဃုာ်ဒီး ကၠီပာ်ဖိခွါမ့ၢ်ဂ့ၤနီၤ, နမ့ၢ်လိာ်ကွဲဘၣ်ဃုာ်ဒီးကၠီပာ်ဖိခွါန့ၣ် ဒီးလိာ်ကွဲအီၤမ့ၢ်ဂ့ၤ, ဒီးအ့ၣ်လီၤကၠီက့ၤသးတဂ့ၤ, ဒီးမၤဒၢၣ်မၤလီၤလီၤသးတဂ့ၤနီၤ, ဒီးဒ်သိးလၢနတဲနီၤ ဖိၣ်ဃဲန့ၣ်ဟီဒုးဝဲတဲဒၣ်ဖံန့ၣ်နီၤ, တၢ်တနံၤန့ၣ်ဟီဒုး ဝဲတဲဒၣ်ဖံန့ၣ်, ဖံဧၢ, ဒီးတၢ်တနံၤညါဒုးဒီး ယအိၣ်န့ၣ်ဒုးတၢ်ကၢၣ်တၢ်ကျူယသးဒုးဒိၣ်လဲၣ်နၤတဲဝဲ, ယအိၣ်န့ၣ်ဒုးတၢ်ကၢၣ်တၢ်ကျူဒုးဒိၣ်မး, ဒီးတမံၤဂ့ၤတမံၤဂ့ၤဒီး ယဆိကမိၣ်သးလၢ ယကလဲၤလီၤလိာ်ကွဲညီလၢ ဘၣ်ဃးလၢသဝီပူၤနီတဖျၢၣ်ဖိနီၤ, ဒီးအဖံတဲအီၤဒီးနမ့ၢ်လဲၤတလဲၤယၤနီၤတၢ်လံၤ, တထံၣ်ညါန့ၣ်ဒုး ဒ်သိးလၢဘၣ်ဃးလၢနတဲနီၤ ဖိၣ်ဃဲဖိတဂၤန့ၣ်ဒီး အဝဲဟးထီၣ်ဝဲဒၣ်ဒီး ဝဲလဲၤဝဲဒၣ်လီၤနီၤ, အဝဲလဲၤလဲၤန့ၣ်ဒီး ဝဲလဲၤလီၤတုၤလၢဒူပူၤသဝီပူၤန့ၣ်နီၤ, ဝဲလိာ်ကွဲဝဲဒၣ်ဒီးအတမူတကိးဖဲန့ၣ်န့ၣ်ဒုး အိၣ်ညီလၢနတဲတဘျုးဂၤယဲနီၤ, တၢ်တနံၤန့ၣ်ဟီဒုးနီၤ ဒ်သိးလၢကၠီပာ်ဖိခွါန့ၣ်ဒုး အဝဲဟဲလီၤလိာ်ကွဲလၢနတဲဒူပူၤသဝီပူၤယဲ, ဝဲဟဲလီၤလိာ်ကွဲလၢဒူပူၤသဝီပူၤနီၤ ပှၤနၤ လိာ်ကွဲဘၣ်ဃုာ်တကိးဝဲဒၣ်ဒီးဖိၣ်ဃဲဖဲန့ၣ်နီၤ, ဝဲလိာ်ကွဲလိာ်ကွဲဒီးနီၤ, တုၤလီၤလၢမုၢ်ဘၣ်လါဘၣ်တဘျီညါန့ၣ်ဒုး ဒ်သိးလၢကၠီပာ်ဖိခွါန့ၣ်နီၤ, ကၠီပာ်ဖိခွါသ့ၣ်တဖၣ်န့ၣ်ဒုးဒီး အဝဲက့ၤဝဲဒၣ်န့ၣ်နီၤ, အဝဲက့ၤက့ၤန့ၣ်ဒီး အဝဲက့ၤတုၤလၢဘၣ်ဃးလၢနတဲနီၤ လၢအပၢ်ခူအပၢ်ဝ့ၢ်န့ၣ်နီၤ, မ့မ့ၢ်ဒ်သိးလၢဖိၣ်ဃဲတဂၤန့ၣ်ဟီဒုးနီၤ, အဝဲဟးက့ၤလၢဘၣ်ဃးလၢအဖံအအိၣ်န့ၣ် ဒီးအဖံကးအီၤ တမ့ၢ်ဘၣ်တၢ်လံၤ, နလဲၤလိာ်ကွဲတၢ်တနံၤညါဒီး နလဲၤလိာ်ကွဲဃုာ်လၢဘၣ်ဃးလၢနတဲနီၤ, ကၠီပာ်ဖိခွါန့ၣ်ဒုးမၤသးဒ်လဲၣ် ဖံဧၢနီၤ, တၢ်လၢကၠီပာ်ဖိခွါတဂၤန့ၣ် ဒီးမ့ၢ်ပှၤလၢသူၣ်ဂ့ၤသးဝါလီၤမုၢ်နီၤ, ပလိာ်ကွဲဘၣ်ဃုာ်တကိးညါဒုးနီၤ, ပလိာ်ကွဲဒုးမုာ်လီၤမုၢ်နီၤ, ပှၤဖိၣ်ဃဲန့ၣ်ဒုးဝဲတဲဒၣ်အဖံယါန့ၣ်နီၤ, ဖိၣ်ဃဲန့ၣ်ဒုး ဝဲအိၣ်ဝဲဒၣ်ဒီးအဖံဖဲန့ၣ် အဖံဒုးနီၤ ဘၣ်လုၢ်အီၣ်ဘၣ်လုၢ်အီနီၤ, အဖံန့ၣ်ဒီးလုၢ်အီၣ်လုၢ်အီဖဲန့ၣ်န့ၣ်ဒုးနီၤ တနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ် ကထီၣ်ဘးယဲလၢနီၤ တဲနီၤ အနံၣ် 10 လံယဲနီၤ, တုၤလၢအနံၣ် 10 တဘျီညါန့ၣ်ဒုး ဒ်သိးလၢဖိၣ်ဃဲတဂၤန့ၣ်ဒီး ဝဲဖိသၣ်ခွါထီၣ်လံနီၤ, ဝဲဖိသၣ်ခွါထီၣ်ဖဲန့ၣ်န့ၣ်တဘျီညါန့ၣ်နီၤ ပှၤနီၤ အဖံဒုးနီၤ သူၣ်က့သးပှၢ်ဒုးဖးဒိၣ်လံ, ဒီးဘၣ်တနံၤန့ၣ် ဒီးဝဲတဲဒၣ်ဖံန့ၣ်, ဖံဧၢ, ဒီးတမ့ၢ်ဘၣ်နီၤ, တၢ်တနံၤညါဒီး သးကလဲၤဟးအိၣ်သကိးလၢ ဘၣ်ဃးလၢစီၤပၤဖိခွါတထံၣ်နီၤ, တၢ်လၢနတဲဖိၣ်ဃဲန့ၣ်ဒုး ဝဲမုာ်သးဒီးစီၤပၤဖိခွါဒုးဒိၣ်မးနီၤ, ဒီးဖံတဲအီၤဒီးတၢ်လံ, ဒီးနမ့ၢ်လဲၤတလဲၤယၤနီၤ. တထံၣ်ညါန့ၣ်ဒုး ဒ်သိးလၢ ဘၣ်ဃးလၢတဲဖိၣ်ဃဲန့ၣ်ဒုး အဝဲလဲၤလၢဘၣ်ဃးလၢစီၤပၤဖိခွါအအိၣ်န့ၣ်နီၤ. အဝဲလဲၤလဲၤန့ၣ်ဒီး အဝဲလဲၤတုၤလၢဘၣ်ဃးလၢစီၤပၤဖိခွါခူဝ့ၢ်န့ၣ်နီၤ. ဒ်သိးလၢစီၤပၤပျဲၢ်ဖိဘီၣ်ဖိဖဲန့ၣ်န့ၣ်သ့ၣ်တဖၣ်န့ၣ်ဒုး အတၢ်တဲအီၤဒီးတမ့ၢ်ဘၣ်ဟ့နၤဖိဒိၣ်, နကလဲၤန့ၣ်က့ၤက့ၤဒီးဖဲလဲၣ်. အၢ တမ့ၢ်ဘၣ်သးဟဲလၢသးတကိးအိၣ်မးတဲဝဲ, သးတကိးကစီၤပၤဖိခွါန့ၣ်တဲဝဲနီၤ. တထံၣ်ညါန့ၣ်ဒုး စီၤပၤပျဲၢ်ဖိဘီၣ်ဖိဖဲန့ၣ်န့ၣ်သ့ၣ်တဖၣ်န့ၣ် ဒီးဝဲမၤတသ့ဝဲမၤတဘၣ်ဘၣ်နီၤ. ဝဲမၤတသ့မၤတဘၣ်ဘၣ်ဖဲန့ၣ်န့ၣ်ဆၢကတီၢ်န့ၣ်ဒုး အဝဲပျဲဝဲနုာ်ဝဲဒၣ်လၢဖိၣ်ဃဲနီၤ. ဖိၣ်ဃဲန့ၣ် ဒီးအဝဲလဲၤလၢဘၣ်ဃးလၢစီၤပၤဖိခွါအိၣ်န့ၣ်, အဝဲလဲၤဝဲဒၣ်လၢစီၤပၤဖိခွါအိၣ်ဖဲန့ၣ်န့ၣ်တဘျီညါန့ၣ်ဒုး အဝဲတဲတကံၢ်တဲတကိးတၢ်ဖဲန့ၣ်နီၤ. အဝဲတဲတကံၢ်တဲတကိးတၢ်ဖဲန့ၣ်န့ၣ် တဖျါဝဲန့ၣ် အဝဲတဲလိာ်သးခံဂၤန့ၣ် ဒီးတဲတၢ်တမ့ၢ်ဘၣ်အံၤနၤခွါ, ပအိၣ်ယၤဒုးနီၤ တၢ်ကၢၣ်တၢ်ကျူပသးဒုးဒိၣ်လဲၣ်နၤ, ဒီးတမံၤဂ့ၤတမံၤဂ့ၤ ဒီးပကဟးကသုၣ်ဟးကသီ ပကဟးလိာ်ခိၣ်ဟးလိာ်ကွဲနီတဖျါဒီး, အၢဒီးမ့ၢ်ဟးဒီးဟးယၤနီၤ. တဘျီညါန့ၣ် ဒီးဒ်သိးလၢစီၤပၤဖိခွါဒီးဖိၣ်ဃဲန့ၣ်ဒုး အဝဲပျးထီၣ်လိာ်သးခံလံနီၤ. အဝဲပျးထီၣ်လိာ်သးခံဖဲန့ၣ်န့ၣ် တဘျီညါန့ၣ်ဒုး အဝဲဟးကသုၣ်ဟးကသီယၤနီၤ လၢဒူဃၢသဝီဃၢနီၤ လၢပှၢ်ခိၣ်လၢပှၢ်ပူၤန့ၣ်နီၤ. အဝဲဟးဟးန့ၣ်ဒီး အဝဲလဲၤတုၤဒၣ်လၢနီၤ တဲထံဖိကျိဒီးတဘိဒီးယ့နီၤ. အဝဲလဲၤတုၤဒၣ်လၢထံဖိကျိတဘိန့ၣ် ဒ်သိးလၢဖိၣ်ဃဲဒီးစီၤပၤဖိခွါန့ၣ်နီၤ, အဝဲတဲလိာ်သးန့ၣ် ခွါဧၢ ဒီးတမ့ၢ်ဘၣ်အံၤနီၤ တၢ်ကိၢ်တၢ်ဂီၤသးဒုးဒိၣ်လဲၣ်နၤ ဒီးတမံၤဂ့ၤတမံၤဂ့ၤနီၤ, ပအီၣ်လုၢ်ထံနီၤ ပအီၣ်လုၢ်ထံ ပအီၣ်ခုၣ်လိာ်သးနီတဖျါပှၤတဲဝဲနီၤ. အၢဒီးမ့ၢ်အီၣ်လုၢ်ဒီးအီလုၢ်ယၤနီၤ. တဘျီညါန့ၣ်ဒုး ဒ်သိးလၢစီၤပၤဖိခွါန့ၣ်ဒီး အဝဲယူၤလီၤထံဆၢကတီၢ်န့ၣ်နီၤ, ဝဲယူၤလီၤထံဆၢကတီၢ်န့ၣ်နီၤ ပှၤနီၤ မ့မ့ၢ်လၢဖိၣ်ဃဲလီၤန့ၣ် ဝဲတဲထီၣ်ဝဲဒၣ်န့ၣ်နီၤ တၢ်အံၤဒုး သးဒိၣ်ထီၣ်တဃၣ်ညါအံၤ ဒီးသးမ့ၢ်အဲၣ်ဘၣ်ဒ်သိးလၢ ဘၣ်ဃးလၢနီၤ တကၢ်မ့ၢ်နီၤ အဖိမုၣ်တဂၤဒုးဘၣ်ဒီးဒုးကကဲနၤနီၤ. ပှၤနီၤ တထံၣ်ညါဒုး စီၤပၤဖိခွါန့ၣ်နီၤ ဝဲမၤနီၢ်ခိၣ်သၣ်ဃံန့ၣ်နီၤ ဝဲတဲဒၣ်လၢဘၣ်ဃးလၢနီၤ အခွါဖိၣ်ဃဲန့ၣ် ဒီးတဲဒၣ်တမ့ၢ်ဘၣ်ဟ့နၤ ခွါဖိၣ်ဃဲ နတဲယံာ်မတၤဒုးလဲၣ်နၤဖဲမုၢ်ကီး, အၢ ဒီးသးတတဲမတၤနီတမံၤမၢနီၤ. တဘျီညါန့ၣ် စီၤပၤဖိခွါဒုးဝဲယူၤလီၤထံဒီးဖဲန့ၣ်ဃဲနၤနီၤ, ဝဲယူၤလီၤထံန့ၣ်နီၤ ပှၤဖိၣ်ဃဲဒုးဝဲတဲထီၣ်ဝဲဒၣ်ဒံးအလီၢ်လီၢ်နၤ, ဝဲတဲထီၣ်ဒံးအလီၢ်လီၢ်ဖဲန့ၣ်န့ၣ် တဘျီညါန့ၣ် စီၤပၤဖိခွါဒုးနၢ်ဟူဝဲဒၣ်လံနီၤ. စီၤပၤဖိခွါန့ၣ် နၢ်ဟူထီၣ်ဝဲဒၣ်ဖဲန့ၣ်န့ၣ် တဘျီညါန့ၣ် ဒီးခွါဧၢတဲဝဲ, နတဲဒၣ်မိၢ်ကီၢ်န့ၣ် ဒုးသးနၢ်ဟူဒုးကိးဖျၢၣ်လီၤနီၤ. နတဲလၢနီၤ နလူၤဃုတကၢ်မ့ၢ်ဖိမုၣ် နမ့ၢ်အဲၣ်ဘၣ်ဒီးတကၢ်မ့ၢ်ဖိမုၣ်ဒီးနီၤ ပှၤနီၤ ဒ်သိးလၢနတဲဒၣ်အသိးန့ၣ်ဒုး ခါကန့ၣ်ဒုးသးနၢ်ဟူလံ, သးနၢ်ဟူလံအခိၣ်ဃိန့ၣ်ဒီး နကဘၣ်လဲၤဃုန့ၢ်ယၤတုၤလၢအဘၣ်လီၤတဲဝဲ. နဃုန့ၢ်ယၤမ့ၢ်တဘၣ်ဘၣ်ဒုးနီၤ, နၤဒုးနီၤ နကသ့ၣ်စးဖီဒီးယၤ ဒီးနၤဒုးနဖံခံဂၤန့ၣ်ဒုးနီၤ ယကမၤသံကွံာ်သုလီၤနီၤ. ပှၤဖိၣ်ဃဲန့ၣ်ဒုးနီၤ ဝဲမၤတသ့မၤတဘၣ်ဘၣ် ဒီးခွါဧၢ ဒီးတမ့ၢ်ပတဲဒံးအဂုၤဒံးအဂၤတဲဝဲ, ပတဲလိာ်ခိၣ်ပတဲလိာ်ကွဲဒၣ်လီၤ သ့ၣ်ညါလၢၤဘၣ်နီၤ. တုၤလၢနတဲထီၣ်လံဖဲန့ၣ်န့ၣ်တဘျီညါန့ၣ်ဒုးနီၤ နကဘၣ်ဃုတုၤလၢအဘၣ်လီၤနီၤ. နဃုမ့ၢ်တဘၣ်ဘၣ်ဒုးနီၤ နၤဒုးနဖံခံဂၤန့ၣ်နီၤ ယကမၢလီၤလၢဘၣ်ဃးဒီးနီၤ ယပၢ်ဒုးမၤသံကွံာ်နၤလီၤနီၤ. ပှၤဖိၣ်ဃဲန့ၣ်ဒုးဝဲဆိကမိၣ်ဒၣ်ဖဲန့ၣ်ဒုးတမုာ်လၢၤဘၣ်နီၤ. ကဲ အဒုးခွါဖိၣ်ဃဲဧၢနီၤ တလိၣ်လၢနဆိကမိၣ်ဒၣ်အါအါဘၣ်. တမံၤဂ့ၤတမံၤဂ့ၤဒီးခါကန့ၣ်အံၤ ဒီးပက့ၤတခီနီၤ မုၢ်ဘၣ်လီၤလါဘၣ်လီၤလံနီၤ. ဝဲပျးထီၣ်လိာ်သးခံမတဲနီၤ ဒီတကိးခံဂၤန့ၣ် ဒီးဝဲဟးက့ၤဒၣ်န့ၣ် မ့မ့ၢ်လၢနတဲဖိၣ်ဃဲန့ၣ်ဟီဒုးဝဲဟးက့ၤတုၤလၢနတဲလၢအဂ့ၤကၢ်ဒၢးန့ၣ် ဒီးစီၤပၤဖိခွါန့ၣ် အဝဲက့ၤလၢဘၣ်ဃးလၢအပၢ်ခူပၢ်ဝ့ၢ်န့ၣ် ဝဲက့ၤဝဲဒၣ်လၢအပၢ်ခူအပၢ်ဝ့ၢ်န့ၣ်ဒီး အဝဲက့ၤတဲဝဲဒၣ်အပၢ်န့ၣ် ပၢ်ဧၢ တမ့ၢ်ဘၣ်, ယဟးကသုၣ်ဟးကသီနီၤ ယဟးလိာ်ခိၣ်လိာ်ကွဲဒီးဖိၣ်ဃဲဖဲမုၢ်ဆါန့ၣ်ဒုးမုၢ်နီၤ, ဖိၣ်ဃဲဒၣ်ဒီးနီၤ ပှၤနီၤ အဝဲတဲထီၣ်ဒၣ်လၢမ့ၢ်အဲၣ်ဘၣ်ဒီး တကၢ်မ့ၢ်ဖိမုၣ်ကၢ်န့ၣ်ကၢ်န့ၣ်ဒီး ဘၣ်ဒီးဒုးကမုာ်နၤနီၤ. ဒ်သိးလၢအဝဲတဲဝဲဒၣ်အသိးန့ၣ်ဒုးပၢ် ခါကန့ၣ်ဒုးယမၢဃုလံ, ဃုဝဲဒၣ်မ့ၢ်တဘၣ်ဒုးနီၤ ယကဟ့ၣ်လီၤမူဒါလၢနဲဒၣ်တဂၤနီၤ. ဖိၣ်ဃဲဒီးအဖံန့ၣ်ဒီး ယကမၢလၢနမၤသံကွံာ်န့ၢ်ယၤလီၤနီၤ. ပှၤတဘျီညါန့ၣ်တုၤလၢနီၤ စီၤပၤန့ၣ်ဒုး ဝဲနၢ်ဟူဖဲန့ၣ်န့ၣ်တဘျီညါန့ၣ်ဒုး အဝဲလဲၤမၢလီၤဒၣ်လၢအပျဲၢ်ဖိဘီၣ်ဖိန့ၣ်, ဝဲမၢလီၤဝဲဒၣ်အပျဲၢ်ဖိဘီၣ်ဖိန့ၣ် အအံၤ တဲဝဲပျဲၢ်ဖိဘီၣ်ဖိဧၢ, တမံၤဂ့ၤတမံၤဂ့ၤနီၤ ခါကန့ၣ်ဒီး နလဲၤကိးလၢဘၣ်ဃးလၢနီၤ ဖိၣ်ဃဲတဂၤတထံၣ် ဒီးမၢဟဲလၢယအိၣ်နီတဘျီဖိနီၤ, ဒ်သိးလၢယဖိခွါတဲဒၣ်ဒုးမ့ၢ်တၢ်လီၤတံၢ်ဧါ တမ့ၢ်တၢ်လီၤတံၢ်ဘၣ်ဒီးနီၤ, ယကကိးထံလၢဘၣ်ဃးလၢဖိၣ်ဃဲန့ၣ်ဒုးအကစၢ်လီၤနီၤ. တဘျီညါန့ၣ်ဒီး အဝဲမၢလီၤဝဲဒၣ်အပျဲၢ်ဖိဘီၣ်ဖိန့ၣ် အပျဲၢ်ဖိဘီၣ်ဖိဖဲန့ၣ်န့ၣ်သ့ၣ်တဖၣ်န့ၣ်ဒုးနီၤ အဝဲဟဲဝဲဒၣ်န့ၣ် အဝဲဟဲဟဲန့ၣ်ဒီး အဝဲဟဲတုၤလၢဘၣ်ဃးလၢတနီၤ ဖိဒိၣ်ဖိၣ်ဃဲန့ၣ်နီၤ အိၣ်တၢ်လီၢ်တၢ်ကျဲန့ၣ်နီၤ ဝဲဟဲတုၤဖဲန့ၣ်န့ၣ်တဘျီညါန့ၣ်နီၤ ဝဲဟဲကိးဝဲဒၣ်ဝ့ၢ်ဖိဒိၣ်ဖိၣ်ဃဲ ဖိဒိၣ်ဖိၣ်ဃဲ ဟၢ တဘၣ်လီၤနၤ တဲဝဲဖါတံၢ်, တမ့ၢ်ဘၣ်အံၤ ဒီးခါကန့ၣ်ဒုးနီၤ ကၠီလိၣ်ကၠီပၤဒုးမၢလီၤနၤနီၤ, ကၠီပၤဒုးကိးနၤဒုး မ့ၢ်ကတဲနၤမတၤဒုး တၢ်ဂ့ၢ်တၢ်ကျိၤန့ၣ်ဒုးနီၤ ယၤဒုးနီၤ ယတသ့ၣ်ညါယဘၣ် ဒီးတမံၤဂ့ၤတမံၤဂ့ၤနီၤ, ခါကန့ၣ်အံၤ ကၠီပၤဒုးမၢနလဲၤတပှၢ်တၢၢ်လီၤနီၤ. တထံၣ်ညါန့ၣ် ဒီးအဖံတဲအီၤ ဒီးတၢ်ဒုးနမၤဘၣ်ဒီးကၠီပၤဖိခွါမတၤဒုးလဲၣ်နၤတၢ်လံ, ဖံဧၢ ဒီးသးတမၤဘၣ်မၤတၢ်နီတမံၤမၢဒီး နတမၤဘၣ်တၢ်နီတမံၤဒီး ခါကန့ၣ်ဒုးအမၢလီၤလၢအပျဲၢ်ဖိဘီၣ်ဖိသ့ၣ်တဖၣ်ဒုး ဝဲဟဲကိးနၤကလဲၣ်, သ့ၣ်ညါဘၣ်ဒီးမ့ၢ်ကတဲယၤမတၤဒုးတၢ်ဂ့ၢ်တၢ်ကျိၤလဲၣ်နီၤ, သးကလဲၤပၠးတထံၣ် ဖံဧၢ. တဘျီညါန့ၣ် ဒ်သိးလၢ ဘၣ်ဃးလၢနီၤနတဲနီၤ ဖိၣ်ဃဲန့ၣ်ဟီန့ၣ် ဒီးဝဲလဲၤဝဲဒၣ်န့ၣ် အဝဲလဲၤလဲၤလဲၤန့ၣ်ဒီး ဝဲလဲၤတုၤလၢဘၣ်ဃးလၢနတဲနီၤ ကၠီပၤခူကၠီပၤဝ့ၢ်န့ၣ်နီၤ, အဝဲလဲၤတုၤလၢနီၤ ကၠီပၤခူကၠီပၤဝ့ၢ်ဖဲန့ၣ်န့ၣ်တဘျီညါဒုးနီၤ ဝဲကးလၢဘၣ်ဃးလၢနတဲကစၢ်ကၠီပၤန့ၣ် ဒီးတမ့ၢ်ဘၣ်အံၤ ဒီးတဲဒၣ်ကစၢ်ကၠီပၤ, နကိးယၤဒုးနီၤ ဘၣ်ဒီးယဲလၢမတၤဒုးတၢ်ဂ့ၢ်တၢ်ကျိၤလဲၣ်, သးကိးနၤဒုးတၢ်ဂ့ၢ်တၢ်ကျိၤဒုးအိၣ်နၤ တဲဝဲဒၣ်ဖိဒိၣ်ဖိၣ်ဃဲဧၢ, ဒီးတမံၤဂ့ၤတမံၤဂ့ၤဒုးနီၤ, ခါကန့ၣ်အံၤ ဒီးသးဖိခွါန့ၣ် ဟးက့ၤတဲသးနီၤ, လၢအဟးလိာ်ကွဲဘၣ်တကိးဃုာ်ဒီးနၤဖဲမဟါတနံၤန့ၣ်တဲဝဲ, အဟးလိာ်ကွဲဘၣ်တကိးဃုာ်ဒီးနၤဖဲမဟါတနံၤန့ၣ် ဒီးအဝဲတဲလၢနီၤ, နမ့ၢ်အဲၣ်ဘၣ်နမါလၢဘၣ်ဃးလၢနီၤ တကၢ်မ့ၢ်ဖိမုၣ်ဒုးနီၤနီၤ, အဝဲတဲဝဲဒၣ်ကန့ၣ်နီၤ ကမုာ်ဒိၣ်စ့အါလဲၣ်နီၤ နတၢ်အိၣ်မူဒုးနီၤ ကလဲၤထီၣ်လဲၤထီနီၤ, သးဖိခွါန့ၣ် ဒီးအဝဲနၢ်ဟူကျဲန့ၣ် တဲထီၣ်တၢ်ကန့ၣ်န့ၣ်တဘျီညါန့ၣ်ဒုး အဝဲမၢလၢနလူၤဃုလီၤနီၤ ခါကန့ၣ် ပှၤတထံၣ်ညါန့ၣ်ဒုး ကစီၤပၤန့ၣ် တၢ်တဲအီၤ ဖိဒိၣ်ဧၢ, ဒ်သိးလၢနတဲထီၣ်အသိးန့ၣ်ဒုးနီၤ နကဘၣ်မၤလၢပှဲၤနီၤ, နမၤမ့ၢ်တလၢပှဲၤန့ၣ် ဒ်သိးလၢဖါတံၢ်ဂၤဒုး နၤဒီးနဖံခံဂၤန့ၣ်ဒုး ဖါတံၢ်န့ၣ် ဒီးကမၤသံကွံာ်လီၤနီၤ, ဒီးတမ့ၢ်ဘၣ်အံၤ ဒီးဖါတံၢ်ဧၢ အိၣ်ဒၣ်လၢ ဒီးပကဲဖိဒံဖိသၣ်ဒီးပဟးကသုဟးကသီဒီးတဲဝဲ, ပတဲလိာ်ခိၣ်ပတဲလိာ်ကွဲဒုးတၢ်လီၤနီၤ, နတဲလိာ်ခိၣ်နတဲလိာ်ကွဲသ့ၣ်ဒုး ခါကန့ၣ်ဒုးနီၤ နကဘၣ်မၤတုၤလၢအန့ၣ်လီၤ တဲဝဲဒၣ်ဖိဒိၣ်ဧၢ, နမၤမ့ၢ်တန့ၢ်ဘၣ်ဒုး နၤဒီးနဖံခံဂၤဒုးနီၤ သုတၢ်အိၣ်မူဒုးနီၤ ကကတၢၢ်ကွံာ်ဝဲဒၣ်လီၤနီၤ. ပှၤဖိၣ်ဃဲန့ၣ်ဒုးနီၤ ဝဲသီၣ်တမုာ်လၢၤဘၣ် ဒီးဝဲသဲတမုာ်လၢၤဘၣ် အၢ တဲဝဲ မၤတဘၣ်ဖါတံၢ်ဧၢ ဒီးသးကလဲၤဃုပၠးယၤနီၤ, မ့ၢ်သးဃုဘၣ်တဘၣ်တခါဒုးနီၤ သးတတဲလီၤတံၢ်နၤဘၣ် ဒီးသးတအၢၣ်လီၤဒံးဘၣ်နီၤ. ဖိၣ်ဃဲန့ၣ် တထံၣ်ညါန့ၣ်ဒုး ဝဲဃၣ်ခိၣ်န့ၣ်ဒီး အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢဘၣ်ဃးလၢနတဲလၢအဖံအိၣ်န့ၣ်နီၤ, အဝဲဟးက့ၤနီၤ ဒီးဟီၣ်သံဒီးယဂီၤ ဒီးအဖံတဲအီၤဒီး နဘၣ်ဒီးယတၢ်မနုၤလဲၣ်နၤ တဲဝဲ, ဟးက့ၤဒီးမဲာ်တမုာ်နါတမုာ် တဲဝဲ, ဟးက့ၤဒီးဟီၣ်သံဒီးယဂီၤ ပှၤနီၤ အဝဲကွၢ်ထီၣ်ဝဲဒၣ်အဖံမဲာ်န့ၣ် ဖံဧၢ, မၤတဘၣ်ဘၣ် တၢ်လၢစီၤပၤမ့ၢ်ဒီး ပရ့ဒီးဒုးနီၤ ဒီးမူနီၢ်နီၢ် ဒီးပအဲၣ်အီၤပကွံအီၤဒီး ပတဲလိာ်ခိၣ်တဲလိာ်ကွဲထီၣ်လၢနီၤ တၢ်ကန့ၣ်တစဲးဖိလီၤနီၤ ခါကန့ၣ်ဒုးဒီး မၢလၢပဃုန့ၢ်အီၤတုၤလၢအဘၣ်နီၤ, မၢလၢပဃုန့ၢ်အီၤတုၤလၢအဘၣ် ဒီးတကးဒံးဘၣ် ဒီးပဃုန့ၢ်အီၤမ့ၢ်တဘၣ်ဘၣ်န့ၣ်ဟီဒုးဒီး ကမၤသံကွံာ်ပှၤလီၤနီၤ. ပှၤနီၤ အဖံဒုးတၢ်တဲအီၤလံ တၢ်လံၤဧၢ, ဒီးလၢအခီၣ်ထံးန့ၣ်ဒုး ဖံတဲနၤဒုးဝံၤလံနီၤ, ဖံတဲနၤဒုးဝံၤလံ, ဒီးဖံတဲနၤ တၢ်လၢစီၤပၤဖိခွါန့ၣ်ဒုးနီၤ, နမ့ၢ်ရ့ဒီးန့ၣ် ဒီးနကဘၣ်ရ့ကွၢ်ရ့ကွၢ် ဒီးခါကန့ၣ်ဒုးနီၤ, ဒ်သိးလၢနီၤ အဝဲမၢလီၤနၤအသိးဒုးနီၤ နကဘၣ်မၤန့ၢ်တုၤအီၤလၢန့ၣ်လီၤ. နမၤန့ၢ်အီၤမ့ၢ်တန့ၢ်ဘၣ်န့ၣ် ဒီးနၤဒီးသးခံဂၤဒုးနီၤ ပတအိၣ်မူဘၣ်လၢဘၣ်ဃးလၢနီၤ ဒူလၢခိၣ်လၢၤဘၣ်နီၤ. အဝဲတဲဒၣ်ဖံန့ၣ် ဖံဧၢ, တဘၣ်လိၣ်သူၣ်ကိၢ်သးဂီၤဘၣ်, တၢ်လၢပကဲထီၣ်ပှၤကညီန့ၣ်နီၤ ပမၤတၢ်ဂ့ၤန့ၣ် ဒီးပကထံၣ်ဘၣ်လၢတၢ်ဂ့ၤလီၤ. ဒီးတမံၤဂ့ၤတမံၤဂ့ၤနၤ လၢခဲမုၢ်ဆ့ၣ်ကီးန့ၣ်ဒုးနီၤ သးကလဲၤဃုလၢဘၣ်ဃးလၢနီၤ နတဲနီၤ ဒ်သိးလၢစီၤပၤမၢလီၤသးန့ၣ်လီၤနီၤ. ပှၤတထံၣ်ညါန့ၣ်ဒုး ဒ်သိးလၢဘၣ်ဃးလၢနတဲနီၤ မုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲန့ၣ်ဒုးနီၤ အဖံန့ၣ် ဂဲၤဆၢထၢၣ်ဖီန့ၢ်အီၤလၢဘၣ်ဃးလၢနီၤ မ့ၤဖိထံဖိတ့အီၣ်တ့အီဂုၤအီၤနီၤ ဖဲန့ၣ်န့ၣ်ဒုးမူးမူးနီၢ်နီၢ်နီၤ တ့အီၣ်တ့အီဂုၤအီၤဝံၤဖဲန့ၣ်န့ၣ်တဘျီညါန့ၣ် ဒီးအဝဲဘိၣ်ထီၣ်ဒီးတၢ်ဘိၣ်တၢ်စၢၤနီၤ ဒီးမ့ၤဘိၣ်ဒီးထံဘိၣ်န့ၣ် ဒီးအဝဲတဲဒၣ်ဖံန့ၣ် ဖံဧၢနီၤ တမံၤဂ့ၤတမံၤဂ့ၤ ဒီးသးကဘၣ်လဲၤလီၤနီၤ. မ့မ့ၢ်တၢ်တဘျီညါအံၤဒုနီၤ မ့ၢ်ကတ့ၤတၢ်ပှဲၤနံၤပှဲၤသီလီၤန့ၣ် ဒီးသးတသ့ၣ်ညါယဲဘၣ်နီၤ. တထံၣ်ညါန့ၣ်ဒု ဒ်သိးလၢဖိၣ်ဃဲတဂၤန့ၣ်ဒု အဝဲစံၣ်လီၤဝဲဒၣ်န့ၣ်ဒု ဝဲလဲၤလီၤနီၤ. အဝဲလဲၤလဲၤဒုသ့ၣ်ညါလၢၤဘၣ်နီၤ. နုာ်လီၤလၢပှၢ်မုၢ်သီထိလၢပှၢ်ဖးဒိၣ်ပူၤလံနီၤ. နုာ်လီၤလၢပှၢ်မုၢ်သီထိပှၢ်ဖးဒိၣ်ပူၤဖဲန့ၣ်န့ၣ် တဘျီညါန့ၣ်ဒု ဖိၣ်ဃဲန့ၣ်ဒုဝဲထွဲးလံ. အဝဲထွဲထွဲထွဲနီၤ ပှၢ်နီၤ ဝဲထွဲးဖျိထီၣ်ညီလၢ ဘၣ်ဃးလၢနီၤ ပှၢ်ဖးဒိၣ်တဘ့ၣ်နၤချၢန့ၣ် ဝဲထွဲးဖျိထီၣ်ညီလၢပှၢ်ဖးဒိၣ်တဘ့ၣ်နၤချၢတဘျီညါန့ၣ်ဒုနီၤ အိၣ်ဒီးဒီးပှၤဒူပှၤသဝီနီၤ အိၣ်ဒီးဒီးစီၤပၤခူစီၤပၤဝ့ၢ်ဖဲန့ၣ်န့ၣ်တဖျၢၣ်ယဲနီၤ. မ့မ့ၢ်လၢဖိၣ်ဃဲတဂၤန့ၣ် ဒီးဝဲလီၤဘဲအီၣ်မ့ၤ ဝဲလီၤဘဲအီထံနီၤ. ဝဲလီၤဘဲအီၣ်မ့ၤအီထံဖဲန့ၣ်န့ၣ်တဘျီညါန့ၣ်ဒုနီၤ အဝဲအီၣ်ဒၣ်လၢဘၣ်ဃးလၢနတဲလၢမ့ၤဖိလံထံဖိန့ၣ်နီၤ. ဝဲအီၣ်ဝဲဒၣ်မ့ၤဖိထံဖိဖဲန့ၣ်န့ၣ် ဝံၤတထံၣ်ညါန့ၣ်ဒု ဝဲအိၣ်ဘှံးအိၣ်သါဝဲဒၣ်ဖဲန့ၣ်န့ၣ်တဖျၢၣ်ဖိနီၤ. တုၤလီၤလၢမုၢ်ဘၣ်လီၤလါဘၣ်လီၤန့ၣ် ဒီးစီၤပၤပျဲၢ်ဖိဘီၣ်ဖိနၤ အဝဲဟးစၢ်တၢ်ဖဲန့ၣ် အဝဲဟးစၢ်တၢ်ဖဲန့ၣ်န့ၣ်တဘျီညါန့ၣ်ဒု ဝဲထံၣ်ဒၣ်လၢဖိၣ်ဃဲတဂၤန့ၣ် မံနီၤလၢနူၢ်ဃၢၤန့ၣ် မံနီၤလၢနူၢ်ဃၢၤန့ၣ် ဒီးတၢ်ဘှ့တၢ်တီၤသးနီၤ တထံၣ်ညါန့ၣ်ဒု ဒ်သိးလၢစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒီး အဝဲက့ၤလၢနတဲကစၢ်စီၤပၤအိၣ်န့ၣ် ဝဲက့ၤလၢကစၢ်စီၤပၤအိၣ်ဖဲန့ၣ်န့ၣ်တဘျီညါန့ၣ် ဒီးဝဲက့ၤတဲပၠးဘၣ်ဒီးလၢဘၣ်ဃးလၢနီၤ စီၤပၤတၢ်ဂ့ၢ်တၢ်ကျိၤန့ၣ် ဒီးတဲဒၣ်တမ့ၢ်ဘၣ်အံၤနီၤ တဲဝဲဒၣ်ကစၢ်စီၤပၤဧၢနီၤ လၢခူဃၢၤလၢဝ့ၢ်ဃၢၤလၢနူၢ်ဃၢၤန့ၣ်နီၤ ပှၤဟဲမံနီၤဒုအိၣ်တဂၤနီၤ ပှၤတဂၤန့ၣ်ဒုမ့ၢ်ကၠီသူဧါ မ့ၢ်ကၠီဝါန့ၣ်နီၤ ပတသ့ၣ်ညါယဲဘၣ်နီၤ မ့ၢ်အိၣ်ဟဲတၢ်လီၢ်တၢ်ကျဲဖဲလဲၣ်ဖဲလဲၣ်န့ၣ်ဒုဒီး ပတကျၢၤယဲဘၣ်နီၤ ကစၢ်စီၤပၤန့ၣ်ဒု တထံၣ်ညါန့ၣ်ဒု ဝဲတဲလီၤဒၣ်လၢအဖိမုၣ်န့ၣ်နီၤ ဝဲမၢလီၤဝဲဒၣ်အဖိမုၣ်န့ၣ် ကဲ ဖိမုၣ်ဧၢ တမံၤဂ့ၤတမံၤဂ့ၤနီၤ နလဲၤကွၢ်စူၣ်ပၠးဘၣ်တထံၣ်နီၤ ဒီးသးပျဲၢ်ဖိသးဘီၣ်ဖိနၤ ဟးက့ၤတဲဝဲဒၣ်ဖဲမုၢ်ကီၢ်ဒုဒီးလၢဘၣ်ဃးလၢနီၤ လၢခူဃၢၤလၢဝ့ၢ်ဃၢၤန့ၣ် အိၣ်ဒီးဒီးနီၤ ပှၤတမှံၤတဂၤ တၢ်ဟဲမံနီၤဖဲန့ၣ် ဒီးတၢ်ဘှ့တၢ်တီၤသးနီၤ တထံၣ်ညါန့ၣ်နီၤ ဒ်သိးလၢစီၤပၤဖိမုၣ်န့ၣ်ဒု အဝဲတမၤဃၢခိၣ်လၢၤဘၣ် ဒီးဝဲတမၤဃၢခံလၢၤဘၣ်နီၤ အဝဲလဲၤဝဲဒၣ်န့ၣ် အဝဲလဲၤလဲၤန့ၣ် အဝဲလဲၤတုၤလၢဘၣ်ဃးလၢနတဲဖိၣ်ဃဲအိၣ်န့ၣ်နီၤ တုၤလၢဝဲလဲၤတုၤဒၣ်လၢဖိၣ်ဃဲအိၣ်ဖဲန့ၣ်န့ၣ်တဘျီညါန့ၣ်ဒု ဒ်သိးလၢဖိၣ်ဃဲန့ၣ်ဟီဒုဒီး တဲဒၣ်ဒုတကဲလၢၤဘၣ်နီၤ ဂံၢ်လၢၤဘၣ်လၢၤ ဒီးဝဲအိၣ်ဝဲဒၣ်ဖဲန့ၣ်နီၤ စီၤပၤဖိမုၣ်န့ၣ် ဒီးတၢ်တဲအီၤ ဒီးတမ့ၢ်ဘၣ်အံၤခွါဧၢ နအိၣ်နဟဲဖဲလဲၣ်နီၤ တထံၣ်ညါန့ၣ် ဘၣ်ဃးလၢနတဲနီၤ ဒ်သိးလၢဖိၣ်ဃဲန့ၣ် တၢ်တဲအီၤ သးအိၣ်ဒုနီၤ သးဟဲတၢ်လီၢ်တၢ်ကျဲတဘိဘၣ် ဒီးခါကန့ၣ်ဒုနီၤ သးလီၤဘဲအီၣ်မ့ၤ သးလီၤဘဲအီထံဒိၣ်မး ခွါမုၣ်ဧၢနီၤ သးတဲဒၣ်ဒုတကဲအါဘၣ်နီၤ ဒီးတမံၤဂ့ၤတမံၤဂ့ၤ ဒီးလၢနဟံၣ်နဃီနီၤ လၢနခူပူၤနဝ့ၢ်ပူၤန့ၣ် နမ့ၤဖိနထံဖိအိၣ်ယၤနီၤ နမ့ၤဖိနထံဖိမ့ၢ်အိၣ်ဃီန့ၣ် ဒီးနဒုးအီၣ်ယၤဒုနီၤ ကသ့ယၤနီၤ တဘျီညါန့ၣ် စီၤပၤဖိမုၣ်န့ၣ်ဒု တၢ်တဲအီၤနီၤ မ့ၢ်ဘၣ်ဃးလၢမ့ၤဖိထံဖိန့ၣ်ဒုတလိၣ်ဘၣ်နီၤ အိၣ်ဒုလၢပှဲၤလီၤနီၤ တၢ်ကီတၢ်ခဲန့ၣ်ဒုတအိၣ်ဘၣ်နီၤ တဘျီညါန့ၣ် စီၤပၤဖိမုၣ်န့ၣ်ဒု ဝဲဟးက့ၤဃီဒၣ်န့ၣ် အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢဘၣ်ဃးလၢနတဲလၢအပၢ်အိၣ်န့ၣ်နီၤ တုၤလၢဝဲဟးက့ၤတုၤလၢအပၢ်အိၣ်ဖဲန့ၣ်န့ၣ်တဘျီညါန့ၣ်ဒု အပၢ်န့ၣ် တၢ်စံးအီၤ ဒီးဖိမုၣ်အကဲဒီးမတၤတဂၤလဲၣ်နဒၣ်ဒု မ့ၢ်ကဲပှၤဂ့ၤဧါ ကဲပှၤအၢဧါ ပၢ်နီၤ ဘၣ်ဃးလၢနီၤ ပှၤဟဲအိၣ်ဖဲ နူၢ်ခီၣ်ထံးနီၤ ဖဲနူၢ်ဃၢတၢ်ဒုနီၤ တမ့ၢ်လၢပှၤအၢလၢပှၤသီဘၣ် ဒီးကဲဝဲဒၣ်လၢဘၣ်ဃးလၢနတဲနီၤ ပှၤဂ့ၤပှၤဝါလီၤနီၤ ခါကန့ၣ်ဒုတၢ်ဃ့အီၤလၢ ဘၣ်ဃးလၢမ့ၤဖိထံဖိနီၤ တစဲးဖိတမှဲးဖိ အလၢ်ဖိမုၣ် ဒီးလိၣ်ဝဲလဲၣ်နၤတဲဝဲနီၤ တၢ်မ့ၢ်ဃ့အီၤလၢမ့ၤဖိထံဖိဒုနီၤ နမၤန့ၢ်အီၤဒုသ့လီၤမုၢ် ဒီးတၢ်ကီတၢ်ခဲန့ၣ်ဒုတအိၣ်ဘၣ်နီၤ တထံၣ်ညါန့ၣ်ဒု ဒ်သိးလၢစီၤပၤဖိမုၣ်န့ၣ်နီၤ စီၤပၤဖိမုၣ်န့ၣ် ဒီးအဝဲက့ၤမၤန့ၢ်ဝဲဒၣ်လၢ ဘၣ်ဃးလၢမ့ၤဖိလၢထံဖိနၤနီၤ ဒီးတၢ်အီၣ်တၢ်အီဖဲန့ၣ်န့ၣ်ဒု ကအိၣ်ညီလၢတစဲးဖိတမှဲးဖိယဲ ဝဲမၤန့ၢ်ဝဲဒၣ်ဖဲန့ၣ်န့ၣ်ဝံၤတဘျီညါန့ၣ်ဝဲန့ၣ်နီၤ ပှၢ်နီၤ စီၤပၤအဖိမုၣ်တဂၤန့ၣ် ဒီးအဝဲဟဲဝဲဒၣ်န့ၣ် အဝဲဟဲဟဲန့ၣ်ဒီး အဝဲဟဲတုၤလၢဘၣ်ဃးလၢနတဲဖိၣ်ဃဲအိၣ်န့ၣ်နီၤ တုၤလၢဝဲဟဲတုၤလၢဖိၣ်ဃဲအိၣ်ဖဲန့ၣ်န့ၣ်တဘျီညါဝဲန့ၣ်နီၤ ဝဲတဲလၢဘၣ်ဃးလၢနတဲနီၤ အခွါဖိၣ်ဃဲန့ၣ် ဝဲတဲဒၣ်ခွါဖိၣ်ဃဲန့ၣ် အအံၤ တဲဝဲခွါဖိၣ်ဃဲဧၢ, တမံၤဂ့ၤတမံၤဂ့ၤ ဒီးဂဲၤဆၢထၢၣ်အီၣ်မ့ၤ ဂဲၤဆၢထၢၣ်အီၣ်ထံနီၤ, တထံၣ်ညါန့ၣ် ဒ်သိးလၢဖိၣ်ဃဲန့ၣ်ဒီး ဝဲဂံၢ်လၢဝဲဘါလၢန့ၣ် ဒီးဝဲဟိးထီၣ်ဝဲဒၣ်ဒီးတကဲဒိၣ်ဒိၣ်ယဘၣ်နီၤ, ဝဲဟိးထီၣ်ဒၣ်တကဲဒိၣ်ဒိၣ်ဘၣ်န့ၣ်နီၤ တထံၣ်ညါန့ၣ် ဝဲဟိးထီၣ်န့ၢ်ဆူၣ်ဖဲန့ၣ်န့ၣ် တဘျီညါန့ၣ်ဒုး ဝဲဟိးထီၣ်န့ၢ်ဝဲန့ၣ် ဒီးဝဲအီၣ်ဒၣ်လၢဘၣ်ဃးလၢနတဲနီၤ, လၢမ့ၤဖိလၢထံဖိန့ၣ်နီၤ ဝဲအီၣ်အီၣ်ဝဲဒၣ်ဖဲန့ၣ်န့ၣ်ဒုး အိၣ်ညီလၢတစ့ၣ်ဖိယဲနၤ, အိၣ်ဝဲဒၣ်လၢတစ့ၣ်ဖိတဘျီညါန့ၣ်ဒုး ဝဲအီၣ်ဝဲဒၣ်ဒုးဝံၤလံနီၤ, တုၤလၢဝဲအီၣ်ဒၣ်ဝံၤတဘျီညါန့ၣ်နီၤ ဝဲဆ့ၣ်နီၤတဲတကံတဲတကိးဒၣ်ဒီးစီၤပၤအဖိမုၣ်ဖဲန့ၣ်နီၤ, ဝဲဆ့ၣ်နီၤတဲတကံတဲတကိးဒၣ်ဖဲန့ၣ်န့ၣ်တဘျီညါန့ၣ် ဒီးဝဲတဲဒၣ်တမ့ၢ်ဘၣ် အဒုးခွါမုၣ်ဧၢ, တမံၤဂ့ၤတမံၤဂ့ၤနီၤ ခါက့ၤန့ၣ်ဒုး နဟဲဒုးအီၣ်လၢနီၤ, ဘၣ်ဃးလၢသးမ့ၤသးထံန့ၣ်နီၤ ခါက့ၤန့ၣ်ဒုး သးဂံၢ်သးဘါဒုးလၢပှဲၤထီၣ်လံ, ဒီးသးကဘၣ်လဲၤတၢ်လီၤ တဖျါဖိန့ၣ်, သးကဘၣ်လဲၤဃုလၢဘၣ်ဃးလၢတကးမ့ၢ်မုၣ်လီၤနီၤ, စီၤပၤဖိမုၣ်န့ၣ် တၢ်တဲအီၤတမ့ၢ်ဘၣ်ခွါဧၢနီၤ, နလဲၤဃုမ့ၢ်ဘၣ်န့ၣ် ဒီးနဟးက့ၤဒုးန့ၢ်ပျးပှၤယဲ ဒီးတမံၤဂ့ၤတမံၤဂ့ၤဒီး နဟးက့ၤကိးကဒါက့ၤဒီးပှၤယဲနီၤ, တလိၣ်ဘၣ်တဲဝဲ သးလဲၤဃုမ့ၢ်ဝံၤဖဲန့ၣ်န့ၣ်တဘျီညါန့ၣ်ဒုး နမ့ၢ်အိၣ်ခိးယၤဖဲတၢ်တလိၣ်ဒုးနီၤ သးဟးက့ၤဃုနၤဒုးဘၣ်လီၤတဲဝဲနီၤ, သးကဟးက့ၤကိးနၤနီၤ, ပှၤနီၤ ဝဲမၢလီၤပာ်လၢဘၣ်ဃးလၢတဲနီၤ, စီၤပၤဖိမုၣ်ဒုးဖဲန့ၣ်န့ၣ်ဒုးဝံၤလံနီၤ, ဝဲမၢလီၤပာ်ဒၣ် ဖဲန့ၣ်န့ၣ်ဝံၤတဘျီညါန့ၣ်ဝဲန့ၣ်နီၤ ဒ်သိးလၢဖိၣ်ဃဲန့ၣ်ဒုး အဝဲစဲးလဲၤဒီးဝဲဒၣ်န့ၣ်, အဝဲလဲၤလဲၤလဲၤတၢ်န့ၣ်နီၤ ပှၤနီၤ သ့ၣ်ညါလၢၤဘၣ်နီၤ, တလၢထီၣ်ဖဲသဝီချၢတဘျီညါန့ၣ်ဒုးနီၤ, ဝဲနုာ်လီၤလၢ ဘၣ်ဃးလၢနီၤ တဲပှၢ်ဖးဒိၣ်ပူၤလံနီၤ, ဝဲနုာ်လီၤလၢပှၢ်ဖးဒိၣ်ပူၤနီၤ ဖဲန့ၣ်န့ၣ်တဘျီညါန့ၣ်နီၤ ဝဲလဲၤလဲၤဒုးနီၤ, မုၢ်ဟါန့ၢ်အီၤလံနီၤ, တုၤလၢမုၢ်ဟါန့ၢ်အီၤဖဲန့ၣ်န့ၣ်တထံၣ်ညါန့ၣ်ဒုး, ဒ်သိးလၢနီၤ တဲဖိၣ်ဃဲန့ၣ်ဒုးနီၤ, ဝဲမံတ့ၢ်ဝဲဒၣ်လၢဘၣ်ဃးလၢနီၤ ပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ်နီၤ, ဝဲမံမံဒီးလၢနတဲမုၢ်ဆ့ၣ်လါဝါဒီးတဂီၤနၤနီၤ, တုၤလၢမုၢ်ဝါထီၣ်ဒီးတဂီၤန့ၣ် ဒ်သိးလၢနတဲနီၤ ဖိၣ်ဃဲန့ၣ်ဒုး အတၢ်လဲၤတၢ်က့ၤအိၣ်အသိးန့ၣ်ဒုးနီၤ ဝဲစဲးလဲၤဒီးလီၤနီၤ, အဝဲလဲၤလဲၤလဲၤဒီးဖဲန့ၣ်န့ၣ်ဒုးနီၤ, တလၢထီၣ်ဒီးလၢနတဲနီၤ ပှၢ်ဖးဒိၣ်တဘ့ၣ်န့ၣ်ဒုးအချၢဒီးလံနီၤ, တလၢထီၣ်ဒီးလၢပှၢ်ဖးဒိၣ်တဘ့ၣ်န့ၣ်အချၢတဘျီညါန့ၣ်ဒုးနီၤ, ဘၣ်ဃးလၢပှၢ်ဖးဒိၣ်တဘ့ၣ်န့ၣ်ဟီန့ၣ်နီၤ အဃၢၤန့ၣ်ဒုး အိၣ်ဒီးဝဲဒၣ်ဒီးဒူသဝီဖဲန့ၣ်န့ၣ်ဒုးနီၤ ပှၤဟံၣ်ခိၣ်ပှၤဃီခိၣ်န့ၣ်ဒုးအိၣ်ဖးအါညါယဲနီၤ, လၢသဝီတဖျၢၣ်န့ၣ်အပူၤန့ၣ်ဟီဒုးဒီး အိၣ်ဒီးဝဲဒၣ်ဒီးနတဲနီၤ သထ့ဖိမုၣ်အိၣ်ဒီးတဂၤယဲနီၤ, တၢ်လၢသထ့တဂၤန့ၣ်ဒုးအိၣ်ဝဲဒၣ်ဖဲဒူပူၤသဝီပူၤဒုးနီၤ, မ့ၢ်ဘၣ်ဃးလၢကျိဖိလၢစ့ဖိဒုးနီၤ ပှၢ်ဝဲန့ၣ်ဒုးနီၤ လၢပှဲၤယဲလီၤနီၤ, ဖိၣ်ဃဲန့ၣ် တထံၣ်ညါန့ၣ်ဒီး ဝဲလဲၤတုၤဝဲဒၣ်ဖဲဒူပူၤသဝီပူၤန့ၣ်နီၤ, ဝဲဟးကလၢလီၤဝဲဒၣ်ဒီးဟုးဖၢန့ၣ် ဒီးကစၢ်ဒုးနီၤ လီၤဘဲအီၣ်မ့ၤလီၤဘဲအီထံနီၤ, ဟးဒုးဟးတကဲဒိၣ်ဒိၣ်လၢၤဘၣ်နီၤ, ဝဲလဲၤလဲၤတၢ်န့ၣ်ဒီး ဝဲလဲၤဘၣ်န့ၢ်အတီၤဒီးလၢ ဘၣ်ဃးလၢနီၤ နတဲသထ့အဖိမုၣ်ဒီးအဒၢးခီၣ်ထံးယဲနီၤ, သထ့ဖိမုၣ်န့ၣ် ဒီးဝဲကွၢ်လီၤဝဲဒၣ်အ့ၣ်ဟ့ဒီးနီၤ, ပှၤတဂၤဒုးနီၤ ဟးဒီးဖီၣ်လီၤဒီးဟုးဖၢနီၤ တၢ်ဒုးမ့ၢ်အလီၤဘဲအီၣ်မ့ၤလီၤဘဲအီထံယဲနီၤ, မ့ၢ်လိယဲၢ်ကၢ်လဲၣ်ဒုးနီၤ ပှၤတမံၤဂ့ၤတမံၤဂ့ၤနီၤ, သထ့ဖိမုၣ်တဂၤဒုးနီၤ မ့ၢ်ပှၤတဂၤလၢသူၣ်ဂ့ၤသးဝါယဲလီၤနီၤ. မ့ၢ်ပှၤတဂၤလၢသူၣ်ဂ့ၤသးဝါအခိၣ်ဃိန့ၣ်ဒီး အဝဲလဲၤလီၤဝဲဒၣ်လၢ ဘၣ်ဃးလၢနတဲဖိၣ်ဃဲအိၣ်န့ၣ်, ဝဲလဲၤလီၤဝဲဒၣ်လၢဖိၣ်ဃဲအိၣ်ဖဲန့ၣ်န့ၣ်တဘျီညါန့ၣ်ဝဲန့ၣ်နီၤ ဒ်သိးလၢနတဲနီၤ, သထ့ဖိမုၣ်န့ၣ် ဒီးတၢ်စံးအီၤ ဒီးတမ့ၢ်ဘၣ်အံၤနခွါ, နကလဲၤနက့ၤက့ၤဖဲလဲၣ်တဲဝဲ, ဒီးသးဆိကမိၣ်ဒုးနီၤ သးတၢ်လဲၤသးတၢ်က့ၤဒုးအိၣ်တ့ၢ်ဒံးဖးယံၤဒံးနီၤ, ခါကန့ၣ်န့ၣ်နီၤ သးတၢ်လဲၤသးတၢ်က့ၤဒုးတဝံၤဒံးဘၣ်နီၤ, ဒီးတမံၤဂ့ၤတမံၤဂ့ၤဒီး နဟးနဖီၣ်လီၤမးလၢနဟုးဖၢတဲဝဲ တမ့ၢ်ဘၣ်နီၤ, သးတအီၣ်ဘၣ်မ့ၤသးတအီၣ်ဘၣ်ထံဘၣ်ဒုးဖးယံာ်လံဒီးနီၤ, သးလီၤဘဲအီၣ်မ့ၤသးလီၤဘဲအီထံဒိၣ်မး, ဒီးတမံၤဂ့ၤတမံၤဂ့ၤ ဒီးခွါမုၣ်ဧၢနီၤ, နမ့ၤဖိနထံဖိဒုးအိၣ်ယၤနီၤ, နမ့ၤဖိနထံဖိမ့ၢ်အိၣ်န့ၣ် ဒီးနဟ့ၣ်အီၣ်လၢယၤဒုးနီၤ ကသ့ယဲဧါဒီး, လိၣ်ဝဲလဲၣ်နၤတဲဝဲ မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုးခွါဧၢ, ဒီးတမံၤဂ့ၤတမံၤဂ့ၤနၤ, နအိၣ်ခိးယၤဒုးဖဲအံၤနီၤ ယက့ၤထီၣ်မၤနၤလၢ ဘၣ်ဃးလၢနီၤ မ့ၤဖိထံဖိနီၤ, တၢ်လၢဖိၣ်ဃဲတဂၤန့ၣ် ပမ့ၢ်တဲဒုးနီၤ အတၢ်ဘူၣ်တၢ်ဝံန့ၣ်ဒုးနီၤ ဖးဂ့ၤညါနီၤ ပှၤတဂၤန့ၣ်, ဒ်သိးလၢသထ့ဖိမုၣ်န့ၣ် က့ၤထီၣ်ဝဲဒၣ်လၢဒၢးပူၤန့ၣ်ဒီး မၤန့ၢ်အီၤလၢဘၣ်ဃးလၢနီၤ မ့ၤဖိထံဖိနီၤ တၢ်အီၣ်တၢ်အီဖဲန့ၣ်ဒုးလၢပှဲၤအံၤလီၤနီၤ, မၤန့ၢ်အီၤဖဲန့ၣ်န့ၣ်ဝံၤတဘျီညါန့ၣ်ဒုး, အဝဲဟဲလီၤကၠီၤန့ၢ်ဝဲဒၣ်လၢ ဘၣ်ဃးလၢနီၤ နတဲနီၤ လၢဖိၣ်ဃဲန့ၣ်နီၤ အဝဲဟဲလီၤကၠီၤန့ၢ်ဝဲဒၣ်ဖိၣ်ဃဲဖဲန့ၣ်န့ၣ်တဘျီညါန့ၣ် ဒီးအဝဲတဲဒၣ်ဖိၣ်ဃဲန့ၣ်, အအံၤ တဲဝဲဒၣ်ခွါဖိၣ်ဃဲဧၢ ဒီးမၤတဘၣ်ဘၣ် တမံၤဂ့ၤတမံၤဂ့ၤ ဒီးအီဆူၣ်ထီၣ်နဂံၢ်အီဆူၣ်ထီၣ်နဘါ, နတဲမ့ၢ်လၢနကဘၣ်လဲၤတၢ်ဒုးဖးယံာ်ဒံး ဒီးနီၤ, သးကဘၣ်လဲၤတၢ်န့ၣ်ဒုးဖးယံာ်ဒံးနီၤ. တဘျီညါန့ၣ် ဒ်သိးလၢဖိၣ်ဃဲန့ၣ်ဟီန့ၣ် ဒီးအဝဲအီၣ်ဒၣ်မ့ၤဖိထံဖိဖဲန့ၣ်, အဝဲအီၣ်အီၣ်ဝဲဒၣ်ဖဲန့ၣ်န့ၣ်တစ့ၢ်ဖိတဂီၤန့ၣ်နီၤ, အဟုးဖၢတကးအီၤလံနီၤ, တထံၣ်ညါန့ၣ်ဝဲအီၣ်ဝဲဒၣ်တဘျဲၣ်နီၤ. ခွါမုၣ် တဲဝဲဒၣ်ခါက့ၤန့ၣ်ဒီးနီၤ သးအီၣ်မ့ၤသးအီၣ်ထံတဘျဲၣ်လံနီၤ, ဒီးသးတၢ်လဲၤသးတၢ်က့ၤဒုးအိၣ်ဒံး ဒီးတမံၤဂ့ၤတမံၤဂ့ၤဒီးနီၤ, လၢခဲမုၢ်ဆ့ၣ်မးဒီးတဲဝဲနီၤ သးကဘၣ်လဲၤနီၤ. ဒီးတဲဒၣ်တမ့ၢ်ဘၣ်အံၤနခွါ, အဒ်သိးလၢနီၤ နကလဲၤတၢ်ဒီးခွါဧၢ, ဒီးနတၢ်ဒုးအိၣ်တ့ၢ်ဖးယံာ်ဒံးဧါ. သ့ၣ်ညါဘၣ်ဒီးအိၣ်တ့ၢ်ဖးယံာ်ဧါဒီးဖးမီၢ်ဒီးသးတကျၢၤဘၣ်, ဒီးတမံၤဂ့ၤတမံၤဂ့ၤဒီး သးကမံဒီးဖဲန့ၣ်တနၤလၢခဲမုၢ်ဆ့ၣ်မးဒီးသးကလဲၤနီၤ. တဘျီညါန့ၣ်နီၤ ဒ်သိးလၢနတဲနီၤ သထ့ဖိမုၣ်န့ၣ် ဒီးတၢ်တဲအီၤ, နကလဲၤဃုန့ၢ်လၢဘၣ်ဃးလၢမတၤဒုလဲၣ်. တဲဝဲသးကဘၣ်လဲၤဃုန့ၢ်ဒ်သိးလၢကဲဒၣ်နီၤ ကၠီၤပၤန့ၣ် ဒီးအမါတဲဝဲနီၤ, ကၠီၤပၤမါတကးမ့ၢ်မုၣ်န့ၣ် ဒီးသးကဘၣ်လဲၤဃုန့ၢ်အီၤဒုးတုၤလၢဘၣ်လီၤနီၤ. သးလဲၤဃုန့ၢ်အီၤမ့ၢ်တဘၣ်ဘၣ်န့ၣ်နီၤ ဒ်သိးလၢကၠီၤပၤန့ၣ်ဒီး အဝဲကမၤသံကွံာ်သးဒီးသးဖံလီၤနီၤ. အခိၣ်ဃိန့ၣ်ဒီးနီၤ သးတၢ်ဆၢတဲာ်လၢအဂၤန့ၣ်ဒုးတအိၣ်ဘၣ်နီၤ. သးတၢ်ဆၢတဲာ်လၢအဂၤတအိၣ်ဘၣ်ခိၣ်ဃိန့ၣ်နီၤ သးကဘၣ်လဲၤဝဲန့ၣ် ဒီးသးကဘၣ်လဲၤလီၤနီၤ. တထံၣ်ညါန့ၣ် ဒီးအဝဲတဲပျးလၢဘၣ်ဃးလၢတၢ်ဂ့ၢ်တၢ်ကျိၤဖဲန့ၣ်, သထ့ဖိမုၣ်န့ၣ် ဒီးတၢ်တဲအီၤနီၤ, နလဲၤဃုမ့ၢ်ဘၣ်ခဲကီးန့ၣ် ဒီးနဟးက့ၤကၠီၤလၢယအိၣ်ဒီး ယအဲၣ်ဒိးထံၣ်ပျးတဘျီအံၤ, ဒီးသ့လီၤတဲဝဲ တၢ်သ့ၣ်တဖၣ်န့ၣ်ဒုးတလိၣ်ဘၣ်နီၤ. တထံၣ်ညါန့ၣ် ဒ်သိးလၢနတဲနီၤ သထ့ဖိမုၣ်န့ၣ်ဒုးနီၤ, အဝဲက့ၤဝဲဒၣ်န့ၣ် ဝဲက့ၤက့ၤန့ၣ်ဒီး ဝဲက့ၤတုၤလၢအဒၢးန့ၣ်နီၤ. တုၤလၢဝဲက့ၤတုၤလၢအဒၢးဖဲန့ၣ်န့ၣ်တဘျီညါန့ၣ်ဒုး ပၢ်န့ၣ်နီၤ တၢ်ထံၣ်ထီၣ်န့ၣ် ဒီဖိမုၣ် ဒီးနကၠီၤဟီဒီးတဘံၣ်လီၢ်ခီၣ်ကပၢၤနီၣ်ဒိတဲဝဲဒီး နဟးက့ၤဖဲလဲၣ်, တမ့ၢ်ဘၣ်တဲဝဲဒၣ်ပၢ်ဧၢ, ယလဲၤကၠီၤဒုးအီၤလၢဘၣ်ဃးဒီးနီၤ ယခွါဖိတဂၤန့ၣ် ဒီးယခွါဖိတဂၤန့ၣ် ဒီးမ့ၢ်ပှၤလၢပှၤနီၢ်ဖှီၣ်ပှၤနီၢ်ယာ်နီၤ, ကဲဒၣ်ပှၤလၢဖိၣ်ဃဲဆၢခိၣ်နီၤ မိၢ်တအိၣ်ဘၣ် ဒီးပၢ်တအိၣ်ဘၣ်ဒီး အဘၣ်လဲၤဘၣ်က့ၤတၢ်န့ၣ်ဒုးနီၤ ဖးယံာ်ဒံး အခိၣ်ဃိန့ၣ်ဒီးနီၤ ဝဲလီၤဘဲအီၣ်မ့ၤ ဝဲလီၤဘဲအီၣ်ထံ ဒီးယထံၣ်အီၤန့ၣ်ဒီး ယသူၣ်ကညီၤယသးကညီၤဘၣ်ဒုးဒိၣ်မးတဲဝဲနီၤ. ယသးကညီၤဘၣ်ဒုးဒိၣ်မး ဒီးအခိၣ်ဃိန့ၣ်ဒီး ယလဲၤဟ့ၣ်ဒုးအီၤလၢဘၣ်ဃးလၢနီၤ အမ့ၤဖိထံဖိလီၤနီၤ. မ့မ့ၢ်ကန့ၣ်ဒီးနီၤ အပၢ်တဲအီၤတလိၣ်ဘၣ် ဖိမုၣ်တၢ်လၢနီၤ ပကဲထီၣ်ပှၤကညီန့ၣ်နီၤ, ပှၤကညီလၢနီၤ မ့ၢ်လီၤဘၣ်တၢ်ကီတၢ်ခဲနၤ, မ့ၢ်လီၤဘၣ်လၢတၢ်ဖှီၣ်တၢ်နးန့ၣ် ဒီးပကဘၣ်မၤစၢၤအီၤ ဒီးယဲဒၣ်န့ၣ်ဒုးဒီး ဆိကမိၣ်မၤကန့ၣ်မးတဲဝဲနီၤ အဝဲတဲဒၣ်ပၢ်န့ၣ်နီၤ. ပှၤတဘျီညါန့ၣ်တုၤလီၤလၢနတဲနီၤ မုၢ်ဘၣ်လီၤလါဘၣ်လီၤဖဲန့ၣ်န့ၣ်တဘျီညါန့ၣ်ဒုး, ဒ်သိးလၢနတဲနီၤ ဖိၣ်ဃဲန့ၣ်ဒုးနီၤ ဝဲမံဝဲဒၣ်ဖဲန့ၣ်နီၤ, ဝဲမံမံဒီးလၢနတဲမုၢ်ဆ့ၣ်ထီၣ်ဒီးတဂီၤနၤနီၤ, တုၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲန့ၣ်နီၤ ကဘၣ်စဲးလဲၤဒီးလီၤနီၤ. ဖိၣ်ဃဲန့ၣ်ဒုး ဝဲဟိးထီၣ်ဝဲဒၣ်ဖဲန့ၣ်န့ၣ်ဒုးနီၤ, အဝဲလဲၤဒီးဝဲဒၣ်န့ၣ် ဝဲလဲၤလဲၤလဲၤသ့ၣ်ညါလၢၤဘၣ်နီၤ, ဝဲလဲၤဒၣ်န့ၣ် အဝဲလဲၤလဲၤလၢပှၢ်မုၢ်သီထိပူၤန့ၣ်နီၤ, ဝဲလဲၤလၢပှၢ်မုၢ်သီထိပူၤန့ၣ်နီၤ ဝဲတိၢ်ဒီးလၢနတဲနီၤ ဖုအ့သ့ၣ်န့ၣ်ဒုးနီၤ အဖၠၣ်ဖိအိၣ်ဒီးဖဲန့ၣ်န့ၣ်တဖျၢၣ်အံၤ, ဝဲကွၢ်ဒီးအ့ဟ့ၣ်ဒီးတၢ်တလိၣ်ဒီးလၢပှၢ်မုၢ်သီထိအပူၤဒီး အိၣ်ဒီးလၢဖုအ့သ့ၣ်ဖၠၣ်တဖျၢၣ်ကလဲၤဒၣ်နီၤ. တဘျီညါန့ၣ်နီၤ ဒ်သိးလၢဖိၣ်ဃဲန့ၣ်ဒုး ဝဲလဲၤထီၣ်ဒၣ်လၢဖုအ့သ့ၣ်အဖၠၣ်ပူၤန့ၣ်, ဝဲလဲၤထီၣ်ဒၣ်လၢဖုအ့သ့ၣ်အဒဲဖိပူၤန့ၣ်နီၤ ဝဲကွၢ်ဒၣ်လၢဖုအ့သ့ၣ်နီၤ တၢ်ဆ့ၣ်နီၤအါထိးဒုးဖဲန့ၣ်နီၤ, ဝဲလဲၤတုၤဖဲန့ၣ်န့ၣ်တဘျီညါနီၤ ဝဲဘါလီၤဝဲဒၣ်လၢဖုအ့သ့ၣ်ဒုးမူးမူးနီၢ်နီၢ်နီၤ, ဝဲဘါလီၤဝဲဒၣ်လၢဖုအ့သ့ၣ်မူးမူးနီၢ်နီၢ်ဖဲန့ၣ်န့ၣ်ဝံၤတဘျီညါန့ၣ်ဝဲန့ၣ် ဒီးဖုအ့သ့ၣ်ဒုးတၢ်ကၠီၣ်ထီၣ်မဲာ်လံနီၤ. ဖုအ့သ့ၣ်ကၠီၣ်ထီၣ်မဲာ်ဖဲန့ၣ်န့ၣ်တဘျီညါန့ၣ် ဒီးတၢ်လံၤဧၢတဲဝဲနီၤ, နအိၣ်န့ၣ်ဟဲဖဲလဲၣ် ဒီးဖုအိၣ်တၢ်လီၢ်တၢ်ကျဲသ့ၣ်တဖၣ်အံၤဒီး လၢခံလၢညါန့ၣ်နီၤ ဖုတထံၣ်လၢပှၤဟဲပၢၢ်ထီၣ်နီတဘျီဘၣ်ဒီး လၢနဲဒၣ်တဂၤဒီး နဟဲတုၤလၢဘၣ်ဃးလၢတၢ်လီၢ်တလိၣ်ဒီးနီၤ နကလဲၤတုၤန့ၣ်ဒုးဖးယံာ်ဒံးဧါ, သ့ၣ်ညါဘၣ်ဖုဧၢနီၤ, သးကဘၣ်လဲၤဃုန့ၢ်လၢကစီၤပၤအမါနီၤ တကးမ့ၢ်မုၢ်န့ၣ် ဒီးသးဃုန့ၢ်အီၤမ့ၢ်တဘၣ်ဘၣ်ဒီးနီၤ သးမ့ၢ်က့ၤခီလီၤလီၤန့ၣ် ဒီးသးသံတၢ်ဟီနီၤ သးဒီးသးဖံနီၤ, တမ့ၢ်ဘၣ်ဖုဧၢ တၢ်လၢတကးမ့ၢ်မုၢ်ဒီးနီၤ ပကဘၣ်လဲၤတၢ်န့ၣ်ဒုးဖးယံာ်ဒံးဧါ, ဝဲအိၣ်တၢ်လီၢ်တၢ်ကျဲန့ၣ် ပှၤနီၤဖုအ့သ့ၣ်န့ၣ် ဒီးတၢ်တဲအီၤနီၤ, ဘၣ်ဃးလၢတကးမ့ၢ်ဒီးနီၤ အိၣ်တၢ်လီၢ်အိၣ်တၢ်ကျဲန့ၣ်ဒုးနီၤ နကဘၣ်လဲၤန့ၣ်ဒုးဖးယံာ်ဒံးနီၤ, တၢ်လၢတကးမ့ၢ်ဖိမုၣ်ဒီးဒုးနီၤ အိၣ်တၢ်လီၢ်ဒီးနီၤ နကဘၣ်လဲၤခီဖျိဒီးတၢ်ကီတၢ်ခဲန့ၣ်ဒုး အိၣ်ညီတဘျုးမျိုးညါနီၤ. အၢဒုး တမံၤဂ့ၤတမံၤဂ့ၤနီၤ ဒ်သိးလၢကစီၤပၤမၢလီၤယၤအသိးန့ၣ်ဒုးဖုဧၢ တဲဝဲနီၤ, သးကဘၣ်လဲၤဝဲန့ၣ်နီၤ သးကဘၣ်လဲၤလီၤနီၤ. ပှၤတထံၣ်ညါန့ၣ် ဒီးဖုသ့ၣ်န့ၣ် တၢ်တဲအီၤနီၤ, တချုးဒံးလၢနလဲၤဒံးဘၣ်န့ၣ်နီၤ နကဘၣ်သဂၢၢ်ဒီးတၢ်ကီတၢ်ခဲဖဲန့ၣ်န့ၣ်တဘျုးမျိုးညါနီၤ. ပှၤတထံၣ်ညါန့ၣ်ဒုးဖုသ့ၣ်န့ၣ် တၢ်တဲအီၤအံၤ နကဘၣ်အိၣ်ဒီးဖုမ့ၢ်ပှဲၤထီၣ်တနွံမးနီၤ, နမ့ၢ်ဆဲးလဲၤဒုးနီၤ နဆဲးလဲၤဒုးကသ့လီၤ, ဒီးလိၣ်ဝဲလဲၤနၤဖုတဲဝဲ, မ့ၢ်ဘၣ်အိၣ်ဒီးနၤတနွံဖိလီၤဒုးနီၤ အိၣ်ကဲလီၤမုၢ်နီၤ, နအိၣ်ဒီးဖုမ့ၢ်ပှဲၤထီၣ်တနွံန့ၣ်နီၤ, ဖုန့ၣ်ဒီးကဟ့ၣ်နၤလၢဘၣ်ဃးလၢနီၤ, နီၣ်ယိၤသံနီၣ်ယိၤမူနီၤ. တထံၣ်ညါန့ၣ် ဖိၣ်ဃဲန့ၣ်ဒုး ဝဲမၤတသ့ဝဲမၤတဘၣ်ဘၣ်နီၤ, အဝဲအိၣ်ဒီးဖုသ့ၣ်ဖဲန့ၣ်နီၤ အဝဲအိၣ်ဝဲဒၣ်ဖဲန့ၣ်န့ၣ်နီၤ, တနံၤနံၤသီသီနီၤ တနံၤသီသီ, ကထီၣ်ဘးညီလၢနီၤ နတဲနီၤ ဒီဒီနွံယဲ, ထီၣ်ဘးလၢဒီဒီနွံဖဲန့ၣ်န့ၣ်တဘျီညါန့ၣ်ဒုး တၢ်ဆၢကတီၢ်ဒုးဘၣ်လံနီၤ, တၢ်ဆၢကတီၢ်ဘၣ်ဖဲန့ၣ်န့ၣ်တဘျီညါန့ၣ်ဝဲန့ၣ်နီၤ, ဖုသ့ၣ်န့ၣ် တၢ်တဲအီၤ အအံၤ တၢ်လံၤဧၢနီၤ, နအိၣ်ဒီးဖုဖဲန့ၣ်န့ၣ်နီၤ တၢ်ဆၢကတီၢ်ဒုးတနွံဒုးပှဲၤထီၣ်လံ, ဖုလၢကဟ့ၣ်နၤတၢ်ဂုၤတၢ်ဂၤန့ၣ်ဒုးနီၤ ဖုဟ့ၣ်နၤဒုးတအိၣ်ဘၣ်နၤနီၤ, ဖုန့ၣ်ကဟ့ၣ်နၤလၢဘၣ်ဃးလၢနီၤ နီၣ်ယိၤသံဒီးနီၣ်ယိၤမူနီၤ. တထံၣ်ညါန့ၣ် ဖုသ့ၣ်န့ၣ်ထုးလီၤန့ၢ်လၢဘၣ်ဃးလၢနီၤ နီၣ်ယိၤသံဒီးနီၣ်ယိၤမူန့ၣ်နီၤ တထံၣ်ညါန့ၣ်ဒုး အဝဲဟ့ၣ်လီၤဝဲဒၣ်လၢဘၣ်ဃးလၢတဲဖိၣ်ဃဲန့ၣ်နီၤ, အဝဲဟ့ၣ်လီၤဝဲဒၣ်ဖိၣ်ဃဲဖဲန့ၣ်န့ၣ်တဘျီညါန့ၣ်ဒုးနီၤ, ဖိၣ်ဃဲန့ၣ် ဒီးစံးဘျုးစံးဖှိၣ်ဝဲဒၣ်လၢဖုသ့ၣ်န့ၣ်နီၤ တထံၣ်ညါန့ၣ်ဒုး အဝဲဘါလီၤဝဲဒၣ်ဖုသ့ၣ်နီၤ ဖဲန့ၣ်ဒုးမုၢ်မုၢ်နီၢ်နီၢ်နီၤ, တဘျီညါန့ၣ် ဒီးအဝဲတဲဒၣ်ဖုသ့ၣ်န့ၣ် အအံၤ တဲဒၣ်ဖု တမံၤဂ့ၤတမံၤဂ့ၤန့ၣ်နီၤ သးကဘၣ်ဆဲးလဲၤဒၣ်နီၤ, အၢဒုးနီၤ ဖုသ့ၣ်န့ၣ် တၢ်တဲအီၤနမ့ၢ်လဲၤတလဲၤယၤနီၤ တၢ်လံၤ, တထံၣ်ညါန့ၣ်ဒုး ဒ်သိးလၢဘၣ်ဃးလၢတဲနီၤ ဖိၣ်ဃဲန့ၣ်ဒုး ဝဲဆဲးလဲၤဒီးဝဲဒၣ်န့ၣ် အဝဲလဲၤလဲၤန့ၣ်ဒီး အဝဲလဲၤဖျိထီၣ်ဒီးလၢနတဲနီၤ ပှၢ်တဘ့ၣ်န့ၣ်အပူၤဒုး အဝဲတိၢ်ထီၣ်ဒီးစီၤပၤခူစီၤပၤဝ့ၢ်အိၣ်ဖဲန့ၣ်န့ၣ်တဖျၢၣ်န့ၣ်နီၤ, ဝဲတိၢ်ထီၣ်ဒီးစီၤပၤခူစီၤပၤဝ့ၢ်အိၣ်ဖဲန့ၣ်န့ၣ်တဖျၢၣ်တဘျီညါန့ၣ်နီၤ တၢ်လၢစီၤပၤတဂၤန့ၣ်နီၤ အဖိမုၣ်ဒုးအိၣ်ညီနွံဂၤနီၤ, အဖိမုၣ်အိၣ်နွံဂၤန့ၣ် ဒီးမ့မ့ၢ်လၢအဖိမုၣ်တဒါန့ၣ်ဟီဒုးနီၤ တအဲၣ်ဖိတအဲၣ်ဝၤဒံးဘၣ်နီၤ, တထံၣ်ညါန့ၣ် ဖိၣ်ဃဲလဲၤတုၤဝဲဒၣ်ဖဲန့ၣ်န့ၣ်တဘျီညါန့ၣ်ဒုး ဝဲလီၤဘဲအီၣ်မ့ၤ ဝဲလီၤဘဲအီၣ်ထံလံနီၤ, ဝဲလီၤဘဲအီၣ်မ့ၤအီထံဖဲန့ၣ်န့ၣ် တထံၣ်ညါန့ၣ် ဒီးအဝဲလဲၤအိၣ်ဝဲဒၣ်ဖဲတဲနီၤ စီၤပၤန့ၣ်ဒုး အနူမဲာ်ညါန့ၣ် ဒီးအဝဲကၠီၤဒီးအနီၣ်ယိၤသံတဘိ ဒီးအနီၣ်ယိၤမူတဘိနီၤ, တထံၣ်ညါန့ၣ်ဒုး စီၤပၤပျဲၢ်ဖိဘီၣ်ဖိန့ၣ် တၢ်ထံၣ်ထီၣ်န့ၣ် စီၤပၤပျဲၢ်ဖိဘီၣ်ဖိန့ၣ်ထံၣ်ထီၣ်ဖဲန့ၣ်န့ၣ်တဘျီညါန့ၣ်နီၤ ပှၤနီၤ တဲဝဲဒၣ်တမ့ၢ်ဘၣ်အံၤ ဒီးဖိဒိၣ်တဲဝဲနအိၣ်ဟဲဖဲလဲၣ်, အၢ တဲဝဲသးအိၣ်ဟဲန့ၣ်ဒုးတၢ်လီၢ်တၢ်ကျဲဒုးတဘူးဘၣ်နီၤ, ဒီးတမ့ၢ်ဘၣ်အံၤတဲဝဲ နကလဲၤနကက့ၤတုၤဒီးဖဲလဲၣ်နီၤ, ပှၤအံၤ ဒီးမ့ၢ်သးကလဲၤတုၤသးကက့ၤတုၤဖဲလဲၣ်န့ၣ် ဒီးသးတယာ်ဒုးတဘၣ်ဒံးဘၣ်နီၤ, တထံၣ်ညါန့ၣ်နီၤ ပှၤနီၤ စီၤပၤပျဲၢ်ဖိဘီၣ်ဖိကွၢ်တၢ်ဒုးဖိၣ်ဃဲတၢ်ဒုးနီၤ ဒိၣ်တၢ်ပိာ်ခွါန့ၣ်ဒုးကနးအံၤလီၤမုၢ်နီၤ, အဝဲက့ၤတဲဘၣ်ဃးလၢ နတဲကစၢ်စီၤပၤန့ၣ်နီၤ, တမ့ၢ်ဘၣ်အံၤ တဲဝဲဒၣ်ကစၢ်စီၤပၤ ခါကန့ၣ်နီၤ ဖိၣ်ဃဲတၢ်ဒုးဟဲအိၣ်လၢနနူဃၢၤန့ၣ်ဒုးနီၤ ပှၤနီၤ ဒိၣ်တၢ်ပိာ်ခွါဒုးမုၢ်နီၢ်အံၤလီၤ, ဒီးနဖိမုၣ်တဒါန့ၣ်နီၤ တအဲၣ်ဖိတအဲၣ်ဝၤဒံးဘၣ်ဒုး နမ့ၢ်ဒုးခါဒုးဆိကမိၣ်ဒုးဒီးအဖိကဘၣ်လီၤနီၤ, အ့ၣ်ဟ့နၤမ့ၢ်ဝဲလဲၣ်နၤ တဲဝဲအလၤမ့ၢ်ဝဲဒုးနီၤ, တထံၣ်ညါန့ၣ် ဒီးအဝဲတဲလီၤဝဲဒၣ်လၢဘၣ်ဃးလၢနီၤ အပျဲၢ်ဖိဘီၣ်ဖိန့ၣ်, အဝဲတဲလီၤဝဲဒၣ်အပျဲၢ်ဖိဘီၣ်ဖိန့ၣ် အအံၤ တဲဝဲပျဲၢ်ဖိဘီၣ်ဖိ တမံၤဂ့ၤတမံၤဂ့ၤ ဒီးခါကန့ၣ်ဒုးလဲၤကိးန့ၢ်သးလၢဘၣ်ဃးလၢဖိၣ်ဃဲတၢ်န့ၣ်, လဲၤကိးန့ၢ်သးလၢဖိၣ်ဃဲတၢ်ဒီးမၢလၢနီၤ တၢ်ဟဲလၢသးအိၣ်နီတဘျီဖိနီၤ, တထံၣ်ညါန့ၣ်ဒုးနီၤ ဒ်သိးလၢဘၣ်ဃးလၢနီၤ စီၤပၤပျဲၢ်ဖိဘီၣ်ဖိဖဲန့ၣ်န့ၣ်သ့ၣ်တဖၣ်န့ၣ်ဒုးနီၤ စီၤပၤပျဲၢ်ဖိဘီၣ်ဖိဖဲန့ၣ်န့ၣ်သ့ၣ်တဖၣ်န့ၣ်ဒုး ဝဲလဲၤဝဲဒၣ်န့ၣ်, အဝဲလဲၤလဲၤန့ၣ်ဒီး အဝဲလဲၤတုၤလၢဘၣ်ဃးလၢနတဲဖိၣ်ဃဲအိၣ်န့ၣ်နီၤ, တုၤလၢဝဲလဲၤတုၤလၢဖိၣ်ဃဲအိၣ်ဖဲန့ၣ်န့ၣ်တဘျီညါန့ၣ်နီၤ, ဝဲလဲၤတဲလၢဘၣ်ဃးလၢဖိဒိၣ်ဖိၣ်ဃဲတၢ်န့ၣ်, ဝဲလဲၤတဲဝဲဒၣ်ဖိဒိၣ်ဖိၣ်ဃဲတၢ်န့ၣ် အအံၤ တဲဝဲဒၣ်တမ့ၢ်ဘၣ်နီၤ ဖိဒိၣ်ဖိၣ်ဃဲဧၢ, တမံၤဂ့ၤတမံၤဂ့ၤန့ၣ်နီၤ ခါကန့ၣ်ဒုးကစၢ်စီၤပၤဒုးကိးနၤနီၤ, မ့ၢ်ကတဲနၤလၢမတၤဒုးနီၤ တၢ်ဂ့ၢ်တၢ်ကျိၤလဲၣ်နီၤ ယတသ့ၣ်ညါယဲၢ်ဘၣ်နီၤ, ပှၤဖိၣ်ဃဲန့ၣ်ဒုးနီၤ ဝဲမၤတသ့ဝဲမၤတဘၣ်ဘၣ်နီၤ, ဝဲမၤတသ့မၤတဘၣ်ဘၣ်တဘျီညါန့ၣ်ဒုး, အဝဲပျးထီၣ်ဝဲဒၣ်လၢဘၣ်ဃးလၢနတဲနီၤ စီၤပၤပျဲၢ်ဖိဘီၣ်ဖိခံန့ၣ်, ဝဲပျးထီၣ်ဒၣ်လၢစီၤပၤပျဲၢ်ဖိဘီၣ်ဖိခံဖဲန့ၣ်န့ၣ်တဘျီညါန့ၣ်ဒုးနီၤ, အဝဲလဲၤလီၤ, အဝဲလဲၤလဲၤန့ၣ်ဒီး အဝဲလဲၤတုၤလၢဘၣ်ဃးလၢနတဲကစၢ်စီၤပၤအိၣ်န့ၣ်နီၤ, အဝဲလဲၤတုၤလၢကစၢ်စီၤပၤအိၣ်ဖဲန့ၣ်န့ၣ်တဘျီညါဒီး ဒီးတဲဒၣ်ဘၣ်လဲၤနၤ ဖါတံၢ်စီၤပၤဒီးကိးယၤ, တဲဝဲဒီးဖိဒိၣ် ကိးနၤဒုးတၢ်ဂ့ၢ်တၢ်ကျိၤဒုးအိၣ်နီၤ တဲဝဲ, ဒီးမတၤဒုးတၢ်ဂ့ၢ်တၢ်ကျိၤလဲၣ်နီၤ, တဒံးဘၣ်ဂၤဘၣ် ဒီးခါကန့ၣ်နီၤ, ဒ်သိးလၢသးဖိမုၣ်န့ၣ်နီၤ အိၣ်တဒါဒုးတဂၤဒၣ်နီၤ တအဲၣ်ဖိတအဲၣ်ဝါဒံးဘၣ်ဒီး, လၢနဲဒၣ်တဂၤဒၣ်နီၤ ဆိကမိၣ်သးလၢနီၤ နကဘၣ်အဲၣ်ဒိးယဖိမုၣ်လီၤ. ဖါတံၢ်ဧၢ, သးအဲၣ်ဒိးနဖိမုၣ်ဒုးသ့ဒံးဝဲလဲၣ်နၤနီၤ, သးတၢ်လဲၤသးတၢ်က့ၤဒုးတဝံၤဒံးဘၣ်နီၤ, သ့ၣ်ညါဘၣ် တၢ်လဲၤတၢ်က့ၤဝံၤအတဝံၤဒုးသးတကျၢၤဘၣ် ဒီးသးဖိမုၣ်တၢ်ဒုးနီၤ, ခါကန့ၣ်ဒုးနီၤ သးကဒုးခါဒီးနၤလီၤနီၤ. ထံၣ်ညါန့ၣ် ဖိၣ်ဃဲန့ၣ်ဒုးနီၤ ဝဲမၤတသ့ဝဲမၤတဘၣ်ယဘၣ်နီၤ, တၢ်လၢစီၤပၤတၢ်န့ၣ်နီၤ ဘၣ်ဒီးဒုးနီၤ အဖိ အမၤထီၣ်ပှၢ်လၢညါသ့ၣ်တဖၣ်န့ၣ်ဒုး တၢ်တမၤအီၣ်ဂၢၢ်လၢၤ ဘၣ်ဃးဒီးတၢ်ဖံးတၢ်မၤဒ်သိးလၢမၤအီၣ်ခုးမၤအီၣ်သံၣ်ဘၣ်နီၤ. တဘျီညါန့ၣ်နီၤ ဖိၣ်ဃဲန့ၣ်နီၤ တၢ်ဆၢတဲာ်ဒုးအိၣ်လီၤဝဲလဲၣ်နီၤ, တၢ်ဆၢတဲာ်တအိၣ်လၢၤဘၣ်တဘျီညါန့ၣ်ဝဲန့ၣ် ဒီးတဲဒၣ်ဖါတံၢ်စီၤပၤ, မ့ၢ်ဘၣ်အဲၣ်ဒီးအဲၣ်ယၤနီၤ ဖိၣ်ဃဲန့ၣ် ဒီးဝဲမၤတသ့ဝဲမၤတဘၣ်ဘၣ် တထံၣ်ညါန့ၣ်ဒုးနီၤ, ဒ်သိးလၢနီၤ နတဲကစၢ်စီၤပၤန့ၣ်ဒီး ကစၢ်စီၤပၤန့ၣ်ဒီး ဝဲဟဲဒုးခါဝဲဒုးတ့ဝဲဒၣ်လၢ ဘၣ်ဃးလၢနီၤ အဖိမုၣ်တဒါန့ၣ် ဝဲဒုးတ့ဝဲဒုးခါဝဲဒၣ်ဝံၤဖဲန့ၣ်န့ၣ်တဘျီညါန့ၣ်ဒုး ဒ်သိးလၢနီၤ နတဲဖိၣ်ဃဲန့ၣ်နီၤ အဝဲအိၣ်ဒၣ်ဖဲန့ၣ်န့ၣ်နီၤ အဝဲတဆဲးလဲၤဆူညါဒံးဘၣ်. ဘၣ်တနံၤန့ၣ်နီၤ ဝဲတဲဒၣ်မါန့ၣ် ပှၤမုၣ်ပှၢ်ဧၢနီၤ သးတၢ်လဲၤသးတၢ်က့ၤဒုးအိၣ်ဒံး ဒီးတမံၤဂ့ၤတမံၤဂ့ၤနီၤ ဘၣ်ဃးလၢတၢ်တနံၤညါန့ၣ်နီၤ သးကမၤအိၣ်ဂ့ၤနၤလၢ ဘၣ်ဃးလၢနီၤ မၤအီၣ်စ့မၤအီၣ်နၤ ဒီးသးမၤအိၣ်ဂ့ၤနၤမ့ၢ်ဝံၤဖဲန့ၣ်န့ၣ်တဘျီညါန့ၣ်ဝဲန့ၣ်ဒီး သးကဆဲးလဲၤတၢ်ဒံးနီၤ သးလဲၤတၢ်သးက့ၤတၢ်မ့ၢ်ဝံၤမးဒီးတဲဝဲနီၤ သးမ့ၢ်ဘၣ်ဟးက့ၤကၠိကဒါက့ၤနၤဒီး သးကဟးက့ၤကၠိနၤနီၤ ဒီးမ့မ့ၢ်ကၢ်န့ၣ်ဒီးကၢ်န့ၣ်ယါနီၤ. တထံၣ်ညါန့ၣ် ဖိၣ်ဃဲန့ၣ်ဒုးနီၤ အမံၤပှၢ်န့ၣ်ဒုး အိၣ်ဒီးအစံာ်ဖးလဲတဘ့ၣ်ယဲနီၤ အစံာ်ဖးလဲတဘ့ၣ်န့ၣ်ဒုးသ့ၣ်ညါဘၣ်နီၤ အဖိအမါလၢညါသ့ၣ်တဖၣ်ဒုး တၢ်တမၤအီၣ်တၢ်ဒုးနီတဂၤဘၣ်နီၤ. ဒ်သိးလၢဝဲတဲဝဲဒၣ်အမါအသိးန့ၣ် ဒ်သိးလၢဝဲတဲဝဲဒၣ်အမါအသိးန့ၣ်ဝဲန့ၣ် ဒီးဘၣ်တနံၤန့ၣ်ဒုး ဖိၣ်ဃဲန့ၣ်နၤ အဝဲပျးထီၣ်လီၤသးခံဒီးအမံၤပှၢ်သ့ၣ်တဖၣ်န့ၣ်နီၤ အဝဲပျးထီၣ်လီၤသးခံဒီးအမံၤပှၢ်န့ၣ်ဒုးနီၤ အဝဲလဲၤလီၤ. အဝဲလဲၤလဲၤလဲၤန့ၣ်ဒီး အဝဲလဲၤတုၤလၢဘၣ်ဃးလၢနီၤ အမံၤပှၢ်တၢ်လီၢ်တၢ်ကျဲတၢ်နီၤ လၢအမံၤပှၢ်စံာ်လီၢ်နၤလီၢ်န့ၣ်နီၤ ဝဲလဲၤတုၤဖဲန့ၣ်န့ၣ်တဘျီညါန့ၣ်ဝဲန့ၣ်နီၤ ဒ်သိးလၢနီၤ အမံၤပှၢ်န့ၣ် တၢ်တဲအီၤ အအံၤဒုးမ့ၢ်ဘၣ်ဃးလၢဃုာ်ဖးလဲတလီၢ်ဒုးနီၤ ကဲသးတၢ်လီၤနီၤ သးမၤဒုးအိၣ်တဘျုးဂၤညါနီၤ သးမၤဒုးအိၣ်တဘျုးဂၤညါ ဒီးမၤအီၣ်ဝဲဒၣ်ဒုးနီၤ ပှၢ်နၤမၤအီၣ်ဝဲဒၣ်ဒုးတမုာ်ဘၣ်ဒီး လၢနဲဒၣ်တဂၤနၤ ယဆိကမိၣ်သးလၢယကမၢနမၤအီၣ်တထံၣ် အလၤလိၣ်ဝဲလဲၣ်နၤ တဲဝဲဃုာ်နီၣ်အံၤလီၤဒုးနီၤ သးမၤဒုးန့ၢ်လီၤနီၤ တၢ်ကီတၢ်ခဲန့ၣ်ဒုးတအိၣ်ဘၣ်နီၤ ပှၤတထံၣ်ညါန့ၣ်ဝဲန့ၣ် ဒ်သိးလၢနီၤတဲနီၤ ဖိၣ်ဃဲနီၣ်ယူၤသံနီၣ်ယူၤမူဒုးနီၤ တုၤလီၤလၢနီၤ အခ့အခါဘၣ်လၢနီၤ ဘၣ်ထဲဒၣ်ဘၣ်ဖိဒၣ်လံနီၤ ဖိၣ်ဃဲနီၣ်ယူၤသံနီၣ်ယူၤမူန့ၣ်နီၤ အဝဲလဲၤမံဒၣ်လၢဘၣ်ဃးဒီးနီၤ လၢအတီၤလၢအဒဲဒ်နီၤ အဝဲလဲၤမံဝဲဒၣ်ဖဲန့ၣ်ဒုးတဂၤလီၤနီၤ တမၤဒီးပျဲၢ်ဖိ တမၤဒီးဘီၣ်ဖိဘၣ်နီၤ အဝဲထုးထီၣ်ဝဲဒၣ်လၢနီၤ အနီၣ်ယူၤသံနီၣ်ယူၤမူန့ၣ်ဒုးနီၤ အဝဲဟးဟ့ၣ်န့ၢ်သ့ခိၣ်ဆၢဒီးကဲထီၣ်လၢပှၤကူပှၤကညီ ပှၢ်နီၤ တနၤဃီဃီန့ၣ်ဒုး ဘၣ်ဃးလၢနီၤ ထဲဝဲဒၣ်ဖှၢဝဲဒၣ်ဒုးနီၤ ပှၢ်နီၤ ဝံၤခဲလၢာ်ကၠီပျီနၤနီၤ တၢ်ဝံၤဖဲန့ၣ်န့ၣ်တဘျီညါန့ၣ်ဝဲန့ၣ်နီၤ လၢမုၢ်ဆ့ၣ်ထီၣ်ဒီတဂီၤနၤနီၤ အဝဲသူၣ်ဘုဝဲသူၣ်ဟုလံနီၤ အဝဲဖှံလီၤလၢဘၣ်ဃးလၢဘုဖိဟုဖိန့ၣ်နီၤ ဖှံလီၤလၢဘုဖိဟုဖိတယံာ်တမီၢ်န့ၣ်နီၤ အဝဲသူၣ်ဒၣ်ဘုဟုနီၤ ဖဲန့ၣ်န့ၣ်ဒုးနီၤ တနွံတီၢ်ပူၤန့ၣ်ဒုး ဖိၣ်ဃဲနီၣ်ယူၤသံနီၣ်ယူၤမူဒုးနီၤ အဝဲမၤဝဲဒၣ်ဒုးဝံၤလၢာ်လံနီၤ အဝဲမၤဒၣ်ဝံၤလၢာ်ဖဲန့ၣ်န့ၣ်တဘျီညါန့ၣ်နီၤ ဒ်သိးလၢအမံၤပှၢ်သ့ၣ်တဖၣ်န့ၣ်ဒုးနီၤ အမံၤပှၢ်သ့ၣ်တဖၣ်န့ၣ်ဒုးနီၤ ပှၢ်ဝဲတဲလီၤသးတၢ်ဒုး ကဘၣ်လဲၤကွၢ်ကၠူၣ်ပၠးလၢ ဘၣ်ဃးလၢနီၤ ယမၤဖိၣ်ဃဲနီတဘျီဧါနၤနီၤ မ့ၢ်ဝဲသူၣ်ဘုဝဲသူၣ်ဟုဒုးဝံၤလံဧါနီၤ တထံၣ်ညါန့ၣ် ဒီးအမံၤပှၢ်သ့ၣ်တဖၣ်န့ၣ်ဒုး ဟူးထီၣ်ဝဲဒၣ်ဒီးပျဲၢ်ဖိဒီးဘီၣ်ဖိဖဲန့ၣ်န့ၣ်ဒုးနီၤ ဝဲလဲၤလီၤ. အဝဲလဲၤလဲၤနီၤ လဲၤဝဲဒၣ်ဖဲန့ၣ်န့ၣ် ဒီးကအိၣ်ညီလၢနတဲတဖျၢၣ်ဖိယဲနီၤ အိၣ်ညီလၢတဖျၢၣ်ဖိတဘျီညါန့ၣ်ဒုးနီၤ အဝဲလဲၤတုၤလၢဘၣ်ဃးလၢနီၤ နတဲလၢအစ့လၢအနၤန့ၣ်နီၤ ဝဲလဲၤတုၤလၢအစ့လၢအနၤဖဲန့ၣ်န့ၣ်တဘျီညါန့ၣ်ဒီး ဝဲလဲၤကိးဒၣ်ဝဲမၤဖိၣ်ဃဲ မၤဖိၣ်ဃဲ တထံၣ်ညါန့ၣ် ဒီးအမါန့ၣ်ကိးဆၢဟၢ ဒီးဖဲလဲၣ်နၤတဲဝဲ နမၤယါလီၤတၢ် ပှၤအံၤ ဒီးတဲဝဲဒၣ်ပၢ်ဧၢ ဒီးသူၣ်ဘုသူၣ်ဟုဒုးဝံၤလၢာ်လံမုၢ် တဲဝဲခါကန့ၣ်ဒုးနီၤ တၢ်ဖံးတၢ်မၤလၢအဂုၤလၢအဂၤဒုးတအိၣ်လၢၤဘၣ် ဒီးယဆိကမိၣ်န့ၣ်ဒုးနီၤ ခဲမဟါန့ၣ် ဒီးယကက့ၤထီၣ်လၢဘၣ်ဃးလၢနီၤ လၢဒီးလၢလီၢ်လၢခူလၢဝ့ၢ်လီၤနီၤ. အမံၤပှၢ်ဒုးကွၢ်လီၤဝဲဒၣ်အ့ၣ်ဟ့ၣ်မံညီတပှၢ်တၢၢ်နၤ သးမၤဖိဃဲဒီးဒုး မၤပသ့ မၤဃုာ်တလီၢ်နီၤ စ့တလီၢ်နီၤ သူၣ်ဘုသူၣ်ဟုဒုးဝံၤခဲလၢာ်ကၠီပျီလံမုၢ်နီၤ. ပှၤတထံၣ်ညါန့ၣ်နီၤ ဝဲမ့ၢ်သးမၤဖိဃဲနၤဝဲဒုးနီၤ သးမၤလၢဝဲဃုာ်န့ၣ်ဒီး အကိးအထးအီၤဒုးတကျၢၤဘၣ် မ့မ့ၢ်တၢ်ရၤဒုးဖံးတၢ်မၤတၢ်ဒုးလၢပှဲၤလီၤနီၤ. တထံၣ်ညါန့ၣ် ဒီးဝဲ တဲတကံၢ်တဲတကိးဒၣ်ဖဲဒဲဖဲန့ၣ်ဒုးအိၣ်ညီလၢတဖျၢၣ်ဖိယါနီၤ. အိၣ်ညီလၢတဖျၢၣ်ဖိတဘျီညါန့ၣ် ဒီးဝဲပၠးထီၣ်လီၤသးခံနီၤ ဒီးမံၤပှၢ်သ့ၣ်တဖၣ်န့ၣ် ဒီးဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢဘၣ်ဃးလၢတဲနီၤလၢအခူလၢအဝ့ၢ်န့ၣ်နီၤ. တုၤလၢဝဲဟးက့ၤတုၤလၢအခူအဝ့ၢ်ဖဲန့ၣ်န့ၣ်တဘျီညါန့ၣ်ဒုးနီၤ ပှၤနီၤ ဝဲတဲဒၣ်လၢအမါန့ၣ် ပှၤမုၢ်ပှၢ်ဧၢနီၤ တမံၤဂ့ၤတမံၤဂ့ၤနီၤ ခဲမုၢ်ဆ့ၣ်န့ၣ် ဒီးသးကဘၣ်လဲၤဃုညီလၢဘၣ်ဃးလၢတကါမ့ၢ်မုၢ်လီၤဒီး သးလဲၤဃုမ့ၢ်ဝံၤမးဒီးသးကဟးက့ၤပိာ်ကၠိန့ၢ်နၤ. အၢဒီးနီၤ အမါန့ၣ်တၢ်တဲအီၤဒီး မ့မ့ၢ်ကါန့ၣ်တကါန့ၣ်ယါနီၤ တထံၣ်ညါန့ၣ်ဒုးလၢနတဲမုၢ်ဆ့ၣ်ထီၣ်ဒီးတဂီၤနၤနီၤ မုၢ်ဆ့ၣ်ထီၣ်ဒီးတဂီၤန့ၣ် ဒီးဖိၣ်ဃဲန့ၣ်ဒုး အဝဲကတဲာ်ကတီၤထီၣ်ဒၣ်လၢဘၣ်ဃးလၢနၤတၢ်ဘိၣ်တၢ်ယၢၤန့ၣ် ကတဲာ်ကတီၤထီၣ်ဝဲဒၣ်ဝံၤဖဲန့ၣ်န့ၣ်တဘျီညါန့ၣ်ဒုးနီၤ ဝဲလဲၤလီၤ. အဝဲလဲၤလဲၤန့ၣ်ဒီး အဝဲလဲၤတုၤဒၣ်လၢ နီၢ်တဲနီၤဖုလၢၢ်အိၣ်ဒီးတဂၤယဲနီၤ. တၢ်လၢနီၢ်တဲဖုလၢၢ်တဂၤန့ၣ်ဒုး ဝဲကဲဝဲဒၣ်လၢၢ်ဒီးဖျၢၣ်လီၤနီၤ. ပှၤတထံၣ်ညါန့ၣ် ဖိၣ်ဃဲန့ၣ် ဒီးဝဲလဲၤတုၤဒၣ်ဖဲန့ၣ်န့ၣ်တဘျီညါန့ၣ်ဒုးနီၤ ဝဲကွၢ်ဒၣ်ဒီးလၢၢ်တဖျၢၣ်နီၤ ပှၤလီၤဂာ်မးလၢပှၤကညီဒီဂၤနၤ အ့ဟ့ၣ်နၤဖိၣ်ဃဲန့ၣ် ဒီးတၢ်ဒုးမ့ၢ်ဘၣ်မၤယါလဲၣ်နၤ ဖုလၢၢ်တဂၤန့ၣ်နီၤ ဝဲတနီၣ်သူဝဲတနီၣ်သးဒံးဘၣ် ဒီးဝဲမ့ၢ်ပသံးဖဲန့ၣ်န့ၣ်နီၤ 2 နံၣ် 3 နံၣ်ယဲနီၤ ဖိၣ်ဃဲန့ၣ် ဒီးဝဲဆိကမိၣ်ဆိကမိၣ်ထီၣ်ဝဲဒၣ်ဖဲန့ၣ်တဖျၢၣ်မးနၤပှၢ်နၤ ဖုလၢၢ်တဂၤအံၤ ဒီးယလိၣ်ဘၣ်တၢ်မၤစၢၤယဲနီၤ ယလိၣ်ဘၣ်တၢ်မၤစၢၤအခိၣ်ဃိန့ၣ်နီၤ ပှၢ်ဒီးခါကန့ၣ်ဒုး ယကဘၣ်မၤဂဲၤဆၢထၢၣ်လီၤနီၤ. တဘျီညါန့ၣ် ဒ်သိးလၢနီၢ်တဲနီၤ ဖိၣ်ဃဲနီၣ်ယူၤသံနီၣ်ယူၤမူန့ၣ်ဒီး ဝဲကျီန့ၢ်ဝဲဒၣ်လၢ ဝၣ်မံၤဘီၣ်နီၤ ပှၢ်နီၤ လၢဖးဒိၣ်ဖးထီတဘိန့ၣ်နီၤ ဝဲကျီန့ၢ်ဝဲဒၣ်ဝံၤဖဲန့ၣ်န့ၣ်တဘျီညါန့ၣ်ဒုးနီၤ အဝဲဂီၤလီၤဝဲဒၣ်လၢ နီၢ်တဲနီၤဖုလၢၢ်န့ၣ်ဒုး အနါဒ့ခံပူၤန့ၣ်နီၤ ဝဲဂီၤလီၤဝဲဒၣ်လၢဖုလၢၢ်နါဒ့ခံပူၤဖဲန့ၣ်န့ၣ်တဘျီညါန့ၣ် ပှၢ်နီၤ မ့မ့ၢ်လၢတဲဖုလၢၢ်နီၤ တၢ်လဲၤမၤကိးကွံကိးကွံအ့ဟ့ၣ်ယၤ မ့ၢ်ယလၢနီၢ်မရၤဟဲမၤစူၤသးရၤလဲၣ် ဒီးသးမံတဘျဲသးဂဲၤတဘျဲနီၤ ပှၢ်နီၤ တဖျၢၣ်ဖိန့ၣ် ဒ်သိးလၢနတဲနီၤဖုလၢၢ်န့ၣ်နီၤ ဝဲနီၣ်သးလံနီၤ ဝဲနီၣ်သးဖဲန့ၣ်န့ၣ်တဘျီန့ၣ်နီၤ ပှၢ်နီၤ ဝဲကွၢ်ဝဲဒၣ်န့ၣ်ဒီး ဝဲထံၣ်ဒၣ်လၢနီၢ်တဲဖိၣ်ဃဲန့ၣ်နီၤ ဝဲထံၣ်ဝဲဒၣ်ဖိၣ်ဃဲဖဲန့ၣ်န့ၣ်တဘျီညါန့ၣ်ဒီး ဒီးတဲဝဲတၢ်လံ ဒီးနတၢ်ဒုးနီၤ တၢ်ဂ့ၢ်တၢ်ကျိၤအိၣ်မတၤဒုလဲၣ်နၤ ဒီးဖုမံတဘျဲဖုဂဲၤတဘျဲ ဒီးဆိကမိၣ်လၢဖုကမံနီတဖျၢၣ်ဖိဒီးနီၤ အၢ တမ့ၢ်ဘၣ်ဖုနီၤ ခါကန့ၣ်ဒုးနီၤ သးဟဲမၤဂဲၤဆၢထၢၣ်နၤဒုးနီၤ တဲဝဲနီၤ ဒ်သိးလၢသးဝဲဒၣ်တဂၤမးနီၤ သးလိၣ်ဘၣ်နတၢ်မၤစၢၤနီၤ တထံၣ်ညါန့ၣ် ဒ်သိးလၢတဲဖုလၢၢ်န့ၣ်ဒီး အဝဲနါဒ့ခံကိးကွံကိးကွံနီၤ အဝဲတဲလၢဘၣ်ဃးလၢနတဲအလံၤဖိၣ်ဃဲန့ၣ် ကဲ အဒုးတၢ်လံၤဖိၣ်ဃဲဧၢနီၤ မ့တမံၤမ့တမံၤနီၤနီၤ ခါကန့ၣ်အံၤဒီးနအိၣ်ဆိးလၢတၢ်ဃၢၤနီတစဲးဖိ ပှၢ်ဖုဒုးအဲၣ်ဒိးကဆဲးဒိၣ်မးနီၤ အိၣ်လိၤလိၤလၢနီၤဖုမဲာ်ညါတဂ့ၤနီၤ တထံၣ်ညါန့ၣ် ဒ်သိးလၢဖိၣ်ဃဲန့ၣ်နီၤ အတၢ်ပျဲအီၤဖဲန့ၣ်န့ၣ်ဆၢကတီၢ်န့ၣ်ဒီး ဖိၣ်ဃဲပျဲအီၤဖဲန့ၣ်န့ၣ်ဆၢကတီၢ်န့ၣ်နီၤ မ့မ့ၢ်လၢနီၤတဲဖုလၢၢ်န့ၣ် ပှၢ်နီၤ ဝဲကဆဲးဝဲဒၣ်ဖဲန့ၣ်န့ၣ်တထံၣ်နီၤ မ့ၢ်သ့ၣ်ကၢ်ဝါကၢ်နီၤ ပှၢ်ရးမးနီၤ တၢ်လၢဖုလၢၢ်တဂၤန့ၣ်နီၤ ဒ်သိးလၢနီၤတဲဖုလၢၢ်န့ၣ်ဒီး ဝဲတဲဒၣ်လၢဘၣ်ဃးလၢအလံၤဖိၣ်ဃဲန့ၣ် ဒီးဘၣ်လဲၤနၤ တဲဝဲတၢ်လံၤဖိ နဟဲတုၤလၢဖုအိၣ်တဘျီညါန့ၣ် တဒံးဘၣ်ဂၤဘၣ် ဖုဧၢဒီးခါကန့ၣ်ဒုးနီၤ ဒ်သိးလၢယၤန့ၣ်မးနီၤ ကစၢ်စီၤပၤန့ၣ် ဒုးဝဲမၢလၢယလဲၤဃုန့ၢ်အီၤလၢ တကၠါမ့ၢ်မုၣ်န့ၣ် ဒီးမ့ၢ်လၢတကၠါမ့ၢ်မုၣ်ဒုးအိၣ်လိၤဖဲလဲၣ်ဒုးနီၤ သးတသ့ၣ်ညါယဲဘၣ်နီၤ. ပှၢ်ဖုလၢၢ်န့ၣ်ဟီဒီးတၢ်တဲအီၤ တကၠါမ့ၢ်မုၣ်ဒုးနီၤ နမ့ၢ်လီၤကီန့ၣ်န့ၣ် ဒီးခါကန့ၣ်ဒုးနီၤ ဒ်သိးလၢနီၤ ဖုဒုးဖု ကဟ့ၣ်ကူၣ်နၤတဲဝဲ ဒီးဖု ဒီးနကဟ့ၣ်ကူၣ်ယၤယၤလဲၣ်. နလဲၤဃီၤလၢအမဲာ်ညါတကုာ်န့ၣ်နီၤ တၢ်လၢတကၠါမ့ၢ်မုၣ်အိၣ်တၢ်လီၢ်တၢ်ကျဲန့ၣ်ဒုးနီၤ ဒီးတကးသ့ၣ်တဖၣ်န့ၣ်ဒုးအိၣ်ခိးဝဲဒၣ်ဒုးဝးဝးလီၤနီၤ. နလဲၤမ့ၢ်တုၤလၢဒီးတကးတၢ်လီၢ်တၢ်ကျဲန့ၣ်နီၤ ဒီးတကးတၢ်လီၢ်တၢ်ကျဲဖဲန့ၣ်န့ၣ်တဘျီညါန့ၣ်ဒုး ဒ်သိးလၢနအိၣ်ဒီးနနီၣ်ယိၤသံ ဒီးနီၣ်ယိၤမူတဘိန့ၣ် ဒီးဒီးတကးသ့ၣ်တဖၣ်န့ၣ်ဒုး နလဲၤမ့ၢ်တုၤလၢဘၣ်ဃးလၢနီၤ မုၢ်ဟါဆၢကတီၢ်န့ၣ် ဒီးနထိးမံအီၤဖဲန့ၣ်န့ၣ်ခဲလၢာ်ဝဲဒုးနီၤ နဝၢ်လီၤဟံးန့ၢ်လၢ ဘၣ်ဃးဒီးနီၤ နတဲတကးဘ့ၣ်မုၢ်န့ၣ်နီၤ. တဘျီညါန့ၣ် ဒ်သိးလၢနတဲနီၤ ဖုလၢၢ်ဒုးဟ့ၣ်ကူၣ်ဟ့ၣ်ဖးဒၣ်လၢဖိၣ်ဃဲဒုးကန့ၣ်နီၤ, ဝဲဟ့ၣ်ကူၣ်ဟ့ၣ်ဖးဝဲဒၣ်ဝံၤဖဲန့ၣ်န့ၣ်တဘျီညါန့ၣ် ဒီးဖိၣ်ဃဲန့ၣ်ဒုး ဝဲအိၣ်အိၣ်ဒီးလၢနတဲနီၤ မုၢ်ဘၣ်လီၤလါဘၣ်လီၤလံ. ဝဲအိၣ်အိၣ်တုၤလီၤလၢမုၢ်ဘၣ်လီၤလါဘၣ်လီၤတဘျီညါန့ၣ် ဒီးဝဲတဲလၢဘၣ်ဃးလၢဖုလၢၢ်န့ၣ်, ဝဲတဲဝဲဒၣ်ဘၣ်ဃးလၢဖုလၢၢ်န့ၣ် အအံၤ တဲဝဲဖု တမံၤဂ့ၤတမံၤဂ့ၤနီၤ, ဒ်သိးလၢနတဲသးအသိးနီၤ ဖုသုးဒုးဟ့ၣ်သးဒီးနီၣ်ယူၤသံတဘိဒီးနီၣ်ယူၤမူတဘိနီၤ, အအံၤဒုးနီၤ သးကလဲၤလၢဘၣ်ဃးဒီးနီၤ နတဲတကးမ့ၢ်နီၤ ဖိမုၣ်အိၣ်လီၤနီၤ. အဒုးနီၤ တထံၣ်ညါန့ၣ် ဒ်သိးလၢဖိၣ်ဃဲ နီၣ်ယူၤသံဒီးနီၣ်ယူၤမူအီၤန့ၣ် ဒီးဝဲလဲၤဝဲဒၣ်န့ၣ်နီၤ, အဝဲလဲၤလဲၤလဲၤနီၤ ပှၤနီၤ ဝဲလဲၤတုၤဝဲဒၣ်လၢ နတဲနီၤ ဒီတကးတၢ်လီၢ်တၢ်ကျဲလံနီၤ. ဝဲလဲၤတုၤဝဲဒၣ်လၢဒီတကးတၢ်လီၢ်တၢ်ကျဲနီၤ ပှၤဝဲကွၢ်လၢဒီတကးဒုးတအိၣ်ခိးဝဲဒၣ်ဖဲန့ၣ်ဒုး နွံကထြၢယါနီၤ. ပှၤဖိၣ်ဃဲနီၣ်ယူၤသံနီၣ်ယူၤမူန့ၣ်ဒုးနီၤ ဆိကမိၣ်ထီၣ်ဒၣ်လၢအသးပူၤန့ၣ်နီၤ မ့ၢ်ကဘၣ်မၤဒ်လဲၣ် တၢ်မၤတခိၣ်ဒုးနီၤ. တဘျီညါန့ၣ် ဒီးဝဲလဲၤဃီလဲၤဃီနီၤ ဝဲထုးထီၣ်ဝဲဒၣ်လၢနတဲနီၤ အနီၣ်ယူၤသံတကပၤန့ၣ်နီၤ နီၣ်ယူၤသံနီၣ်ယူၤမူန့ၣ်နီၤ အဝဲယူၤဃိးဒၣ်လၢအသံတကပၤန့ၣ်နီၤ. အဝဲယူၤဃိးဒၣ်လၢအသံတကပၤန့ၣ် တကၠိဖိဒုးနတဲလၢဒီတကးသ့ၣ်တဖၣ်န့ၣ်ဒုးနီၤ ဒီတကးသ့ၣ်တဖၣ်န့ၣ်ဒုးနီၤ အသုသ့ၣ်န့ၣ်ဒုး သးပ့ၤနီၣ်သးဖဲန့ၣ်ဒုးခဲလၢာ်ကၠီပျီနီၤ တနီၣ်သူတနီၣ်သးလၢၤဘၣ်နီၤ. ဖဲလၢနတဲနီၤ ဒီတကးသ့ၣ်တဖၣ်န့ၣ်ဒုး ဝဲသးပ့ၤနီၣ်သးဆၢကတီၢ်န့ၣ်ဒုးနီၤ ဒီတကးသ့ၣ်တဖၣ်န့ၣ်ဒုး ဝဲသးပ့ၤနီၣ်သးဖဲန့ၣ်န့ၣ်ဆၢကတီၢ်န့ၣ် ဒ်သိးလၢနီၤ တဲနီၤဖိၣ်ဃဲဒုး နီၣ်ယူၤသံနီၣ်ယူၤမူနီၤ ဝဲလဲၤဃီဒၣ်န့ၣ် အဝဲလဲၤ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 နီၤ ပှၤတထံၣ်ညါန့ၣ်ဒုး အဝဲလဲၤတလၢကွံာ်ဒၣ်လၢ ဘၣ်ဃးလၢနတဲနီၤ ဒီတကးနွံကထြၢန့ၣ်နီၤ ဝဲလဲၤတလၢကွံာ်ဝဲဒၣ်တဝံၤလံနီၤ. အဝဲလဲၤတလၢကွံာ်ဝဲဒၣ်ဖဲန့ၣ်န့ၣ်ဝံၤတဘျီညါန့ၣ်နီၤ အဝဲလဲၤတုၤလၢဘၣ်ဃးလၢနီၤ နတဲတကးမ့ၢ်မုၢ်အိၣ်န့ၣ်နီၤ အဝဲလဲၤတုၤလၢတကးမ့ၢ်မုၢ်အိၣ်ဖဲန့ၣ်န့ၣ်တဘျီညါန့ၣ်နီၤ ဒ်သိးလၢနတဲဖိၣ်ဃဲနီၣ်ယူၤသံနီၣ်ယူၤမူန့ၣ်လၢနီၤ ဖိၣ်ဃဲနီၣ်ယူၤသံနီၣ်ယူၤမူန့ၣ်နီၤ ဒ်သိးလၢနတဲဝဲလဲၤကိးဒၣ်နတဲတကးမ့ၢ်မုၢ်န့ၣ်နီၤ ဒ်သိးလၢနတဲတကးမ့ၢ်မုၢ်န့ၣ်နီၤ ဒီတကးဒုးတဖီၣ်န့ၢ်အီၤဒုးနတဲဖးယံာ်လံနီၤ. ဖိၣ်ဃဲန့ၣ်ဒီးလဲၤကိးဖဲန့ၣ်န့ၣ်ဆၢကတီၢ်န့ၣ်ဒုး ဒ်သိးလၢနတဲတကးမ့ၢ်မုၢ်န့ၣ်ဒုး ဝဲနီၣ်သးလံနီၤ. ဝဲနီၣ်သးဖဲန့ၣ်န့ၣ်ဆၢကတီၢ်န့ၣ် ဒီးဝဲတဲဒၣ်တမ့ၢ်ဘၣ်ခွါဧၢ, နဟဲလၢနီၤ တၢ်လီၢ်တၢ်ကျဲတလိၣ်နီၤ ကဲဝဲဒ်သိးလၢနီၤ တၢ်လီၢ်တၢ်ကျဲလၢအလီၤဘၣ်ယိၣ်လီၤခွါဧၢ, ဒီးတမံၤဂ့ၤတမံၤဂ့ၤနီၤ က့ၤမ့ၢ်ချ့ သးတက့ၤဘၣ် တဲဝဲခွါမုၣ်ဧၢ, ဒီးခါကန့ၣ်ဒုးနီၤ နကဘၣ်က့ၤပၠးသးခံနီၤ. တထံၣ်ညါန့ၣ် ဒ်သိးလၢဘၣ်ဃးတကးမ့ၢ်မုၢ်လၢတၢ်ဖီၣ်န့ၢ်အီၤတဂၤန့ၣ်ဒုးနီၤ ဖိၣ်ဃဲနီၣ်ယူၤသံနီၣ်ယူၤမူန့ၣ်ဒုး တၢ်ဟးက့ၤကိးအီၤလံနီၤ. တၢ်ဟးက့ၤကိးက့ၤကိးနီၤ တကၠိဖိန့ၣ်ဒုးနီၤ အဝဲဟးက့ၤတလၢထီၣ်ဒၣ်လၢ ဘၣ်ဃးလၢနီၤ ဒီတကးနွံကထြၢန့ၣ်ဒုးနီၤ တၢ်လီၢ်တၢ်ကျဲလံနီၤ. ဝဲဟးက့ၤတလၢထီၣ်ဝဲဒၣ်ဖဲန့ၣ်န့ၣ်တဘျီညါန့ၣ် ဒ်သိးလၢနတဲ တကးမ့ၢ်မုၢ်ဒီးဖိၣ်ဃဲနီၣ်ယူၤသံနီၣ်ယူၤမူန့ၣ်ဒုးနီၤ အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢ ဘၣ်ဃးလၢနတဲနီၤ ဖုလၢၢ်နီၤ အိၣ်တၢ်လီၢ်တၢ်ကျဲဖဲန့ၣ်န့ၣ်တဘျီန့ၣ်ဒုး မုၢ်ဝါနီၤ. တုၤလၢမုၢ်ဝါထီၣ်တဘျီညါန့ၣ်နၤ ဒ်သိးလၢဒီတကးသ့ၣ်တဖၣ်န့ၣ်ဒုးနီၤ ဝဲနီၣ်သးလံနီၤ. ဝဲနီၣ်သးဖဲန့ၣ်န့ၣ်တဘျီညါန့ၣ်နီၤ ဝဲက့ၤကွၢ်က့ၤဒၣ်လၢ ဘၣ်ဃးလၢတကးမ့ၢ်မုၢ်တၢ်အံၤ ဝဲက့ၤကွၢ်က့ၤလၢတကးမ့ၢ်မုၢ်တၢ်န့ၣ်နီၤ ဝဲတထံၣ်ဝဲဒၣ်လၢၤဘၣ်. ဖဲန့ၣ်န့ၣ်တဘျီညါန့ၣ်ဒီး ဒီတကးသ့ၣ်တဖၣ်န့ၣ်ဒုးသူၣ်ဒိၣ်သးဖျိးနီၤ လူၤဃုဝဲဒၣ်ဖဲအဘူးဘူးနီၤ ဖဲတၢ်တခွ့ၣ်တၢ်တခီၣ်န့ၣ်ဒုး အဝဲလူၤဃုလၢ ဘၣ်ဃးလၢတကးမ့ၢ်မုၢ်ဒုးတဘၣ်လၢၤဘၣ်နီၤ. တုၤလၢဝဲဟးက့ၤတုၤလၢ ဖုလၢၢ်ဖဲန့ၣ်န့ၣ်တဘျီညါန့ၣ်နီၤ ဖုလၢၢ်န့ၣ် တၢ်တဲအီၤ တဲဝဲဒၣ်လံၤဖိၣ်ဃဲဧၢ ဒီးခါကန့ၣ်ဒုးနီၤ နလဲၤဃုန့ၢ်က့ၤလၢ ဘၣ်ဃးလၢနီၤ တကးမ့ၢ်မုၢ်တၢ်ဒုးဘၣ်လံ. ခါကန့ၣ်ဒုးဒီးတမံၤဂ့ၤတမံၤဂ့ၤ ဒီးနကဘၣ်လဲၤဃုတၢ်လၢအဂၤန့ၣ်ဒုးအိၣ်ဒံးဧါ. အဝဲတဲဒၣ်ဖုလၢၢ်န့ၣ် တဲဝဲဒၣ်ဖုလၢၢ် ယဘၣ်လဲၤဃုတၢ်လၢအဂၤဒုးတအိၣ်လၢၤဘၣ် ဒီးခါကန့ၣ်ဒုးနီၤ ဒ်သိးလၢကစီၤပၤမၢလီၤယၤအသိးန့ၣ်ဒီး ခါကန့ၣ်ဒုးနီၤ ယမၤန့ၢ်အီၤဒုးလၢပှဲၤလံ ဖုဧၢ ဒီးတမံၤဂ့ၤတမံၤဂ့ၤဒုးနီၤ ယသးခုစံးဘျုးဘၣ်နၤဒုးဒိၣ်မးလီၤ. ဒီးခါကန့ၣ်ဒုးတမံၤဂ့ၤတမံၤဂ့ၤဒုးနီၤ ယကဘၣ်က့ၤလီၤနီၤ. ဖုလၢၢ်န့ၣ် ဒီးတၢ်တဲအီၤဒီး မ့မ့ၢ်ကန့ၣ်ဒီး နမ့ၢ်က့ၤဒီးက့ၤယၤနီၤ တၢ်လံၤဧၢနီၤ. ဒ်သိးလၢနတဲနီၤ ဖိၣ်ဃဲနီၣ်ယူၤသံနီၣ်ယူၤမူန့ၣ် ဒီးဟးက့ၤကိးဝဲဒၣ်ဒီး နတဲတကးမ့ၢ်မုၢ်န့ၣ်နီၤ အဝဲဟးက့ၤဟးက့ၤဒီး ပမ့ၢ်တဲက့ၤလၢအချ့တဘိန့ၣ်နီၤ, ပမ့ၢ်တဲက့ၤလၢအချ့တဘိန့ၣ် ဒီးအဝဲဟးက့ၤတုၤလၢဘၣ်ဃးလၢနီၤ, အဝဲအဲၣ်ဒိးစီၤပၤဖိမုၣ်တဒါတၢ်န့ၣ်နီၤ, အမံၤပှၢ်ခူဝ့ၢ်န့ၣ်, ဝဲဟးက့ၤတုၤဝဲဒၣ်ဖဲန့ၣ်န့ၣ်တဘျီညါန့ၣ် ဒီးမ့မ့ၢ်လၢအမါဒီးကွၢ်လၢ်ဒီး အ့ဟ့ၣ်နၤ, ယဝါတၢ်ဒုးဒီး ဟးက့ၤကိးညီလၢပှၤပိာ်မုၣ်တဂၤကလဲၣ်ခီလဲၣ်နီၤ, ထံၣ်ညါန့ၣ် ဒီးဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢဘၣ်ဃးလၢနတဲလၢအမါအိၣ်န့ၣ်နီၤ, တုၤလၢဝဲဟးက့ၤတုၤလၢအမါအိၣ်ဖဲန့ၣ်န့ၣ်တဘျီညါန့ၣ် ဒီးဝဲတဲပျးဝဲဒၣ်အမါဒီး ဘၣ်ဃးလၢတၢ်ဂ့ၢ်တၢ်ကျိၤဝဲန့ၣ် ပှၤမုၣ်ပှၢ်ဧၢ တမံၤဂ့ၤတမံၤဂ့ၤနီၤ, လၢခဲမုၢ်ဆ့ၣ်န့ၣ်ဒီး နကဘၣ်က့ၤပျးယခံလီၤနီၤ, ယအိၣ်ဖဲန့ၣ်နီၤ ယအိၣ်တသ့ဘၣ်နီၤ, လၢအလီၢ်ခံန့ၣ်ဒုး ယဖံဒုးအိၣ်ဒံးနီၤ, ယကဘၣ်က့ၤကိးန့ၣ်လၢဘၣ်ဃးလၢနီၤ ကစၢ်စီၤပၤန့ၣ်ဒုးနီၤ, ဒ်သိးလၢတကးမ့ၢ်မုၣ်ရၤအံၤလီၤနီၤ, တဘျီညါန့ၣ် ဒီးအဝဲတဲပျးဝဲဒၣ်အမါဖဲန့ၣ်န့ၣ်ဒုးဝံၤလံနီၤ, အဝဲတဲပျးဝဲဒၣ်ဝံၤဖဲန့ၣ်န့ၣ်တဘျီညါန့ၣ်ဒီး လၢနတဲမုၢ်ဆ့ၣ်ထီၣ်ဒီးတဂီၤယါနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ဒီးအမါန့ၣ် ဒီးဘိၣ်ထီၣ်ဘံထီၣ်ဒီးတၢ်ဘိၣ်တၢ်စၢၤန့ၣ်နီၤ, ဘိၣ်ထီၣ်ဝဲဒၣ်ဝံၤဖဲန့ၣ်န့ၣ်တဘျီညါန့ၣ်ဒုး အဝဲပျးထီၣ်ဒၣ်လၢ ဘၣ်ဃးလၢတဲနီၤ ဖိၣ်ဃဲနီၢ်ယူၤသံ နီၢ်ယူၤမူအခံန့ၣ် ဒီးအဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤဒ်သိးလၢနီၤ ဘၣ်ဃးလၢနီၤ ဒ်သိးလၢဖိၣ်ဃဲနီၢ်ယူၤသံနီၢ်ယူၤမူန့ၣ်ဒုးနီၤ, အဖဲနတဲနီၤ သထ့ဖုပှၢ်တၢ်ဒုးအဒၢးယ့နီၤ, အဝဲဟးက့ၤတုၤဝဲသထ့ဖုပှၢ်ဒီးဖဲန့ၣ်န့ၣ်တဘျီညါန့ၣ် ဒီးတၢ်လၢနတဲနီၤ သထ့ဖုပှၢ်တၢ်န့ၣ်နီၤ အိၣ်ဒီးဝဲဒၣ်ဒီးနတဲဒီး အဖိမုၣ်တၢ်န့ၣ်နီၤ တၢ်လၢဒ်သိးလၢအဝဲမၢလီၤပာ်ဖိၣ်ဃဲန့ၣ်ဒုးနီၤ, ဖိၣ်ဃဲန့ၣ် အဝဲဟးက့ၤကိးဝဲဒၣ်န့ၣ်, ဖိၣ်ဃဲဟးက့ၤကိးဖဲန့ၣ်န့ၣ်ဆၢကတီၢ်န့ၣ်ဒုး အဝဲကွၢ်လီၤဝဲဒၣ်န့ၣ် ဒီးဖိၣ်ဃဲဒုးဟးက့ၤဒီးနတဲဒီး အမါခံဂၤလံမ့ၢ် ဒီးတမံၤဂ့ၤတမံၤဂ့ၤနီၤ, ဒ်သိးလၢနီၤ နတဲသထ့ဖိမုၣ်တၢ်န့ၣ် ဝဲထံၣ်ထီၣ်ဝဲဒၣ်ဖိၣ်ဃဲဖဲန့ၣ်န့ၣ်တဘျီညါန့ၣ် ခွါဧၢ တမံၤဂ့ၤတမံၤဂ့ၤနီၤ, သးကပီၤနခံယ့နီၤ, ပှၤဖိၣ်ဃဲဒုးနီၤ မၤတသ့မၤတဘၣ်ဘၣ်နီၤ, တထံၣ်ညါတဂီၢ်န့ၣ် ဒီးအဝဲပျးထီၣ်ဝဲဒၣ်လၢ ဘၣ်ဃးလၢတဲနီၤ ဖိၣ်ဃဲနီၢ်ယူၤသံနီၢ်ယူၤမူအခံန့ၣ်, အဝဲပျးထီၣ်ဝဲဒၣ်ဖိၣ်ဃဲအခံတဘျီညါန့ၣ်ဒီး အဝဲဟးက့ၤဝဲဒၣ်န့ၣ်နီၤ, အဝဲဟးက့ၤဟးက့ၤဒၣ်, အဝဲဟးက့ၤတုၤဒီးဝဲဒၣ်လၢ ဘၣ်ဃးလၢနီၤ စီၤပၤခူစီၤပၤဝ့ၢ်ဖဲန့ၣ်န့ၣ်တဖျၢၣ်ယ့ ဟးက့ၤတုၤဒီးဝဲဒၣ်ဖဲစီၤပၤခူစီၤပၤဝ့ၢ်ဖဲန့ၣ်န့ၣ်တဖျၢၣ်န့ၣ် ဒီးစီၤပၤဖိမုၣ်ဒီးတၢ်မၢလီၤပာ်ဝံၤလံနီၤ, စီၤပၤဖိမုၣ်မၢလီၤပာ်ဝံၤဖဲန့ၣ်န့ၣ်တဘျီညါန့ၣ် ဒီးစီၤပၤဖိမုၣ်ထံၣ်ဒီးဖဲန့ၣ်န့ၣ်တထံၣ်ညါန့ၣ်ဒုးနီၤ, ခွါဖိၣ်ဃဲဧၢ တမံၤဂ့ၤတမံၤဂ့ၤနီၤ, သးကပီၤဒီးနခံယ့ အ့ဟ့နီၤ, ဖိၣ်ဃဲဒုးတယာ်တၢ်ခိၣ်တၢ်ခံဘၣ်လီၤဝဲလဲၣ်နီၤ, ပှၤပိာ်မုၣ်ပိာ်မၢၤသ့ၣ်တဖၣ်ဒီးအဲၣ်ဒိးပျးမးသးခံလဲၣ်လဲၣ်နီၤ, ဖိၣ်ဃဲဒုးတၢ်မ့ၢ်တၢ်ဒီး အဝဲတတဲပိာ်ဝဲတဲအါဘၣ်နီၤ, တထံၣ်ညါန့ၣ် ဒီးဝဲပျးထီၣ်ဒၣ်လၢဖိၣ်ဃဲခံန့ၣ်နီၤ, ဝဲပျးထီၣ်ဒၣ်ဖိၣ်ဃဲခံဖဲန့ၣ်န့ၣ် တထံၣ်ညါန့ၣ် ဒီးဖိၣ်ဃဲန့ၣ်ဒုး အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤန့ၣ်ဒီး ပမ့ၢ်တဲလၢအဖုၣ်တကပၤန့ၣ်ဒုးနီၤ, ပမ့ၢ်တဲလၢအဖုၣ်တကပၤန့ၣ် ဒီးဝဲဟးက့ၤတုၤလၢဘၣ်ဃးလၢနတဲနီၤလၢအဖံအိၣ်န့ၣ်နီၤ, အဖံထံၣ်ထီၣ်ဖဲန့ၣ်န့ၣ်တဘျီညါန့ၣ် ဒီးတၢ်လံၤဧၢနီၤ, နလဲၤပသံးမးတၢ်ဒုးဒီး လီၤမၢ်ယၤနတၢ်ဒုးဖးယံၤဖးထီညါမုၢ် တဲဒၣ်ဖံဧၢ, ဒီးဘၣ်လဲၤခီဖျိတၢ်ဒုးနီၤ တပတီၢ်ဝံၤတပတီၢ်နီၤ, တပတီၢ်ဝံၤတပတီၢ်တဲဝဲနီၤ, ခါကန့ၣ်ဒုးနီၤ, သးလဲၤဃုန့ၢ်လၢဘၣ်ဃးလၢနီၤ စီၤပၤဒုးဝံၤလံနီၤ, သးလဲၤဃုန့ၢ်စီၤပၤဒုးဝံၤလံ, ဒီးခါကန့ၣ်ဒုး သးကဘၣ်လဲၤလၢဘၣ်ဃးလၢနတဲကစၢ်စီၤပၤအိၣ်လီၤနီၤ, တဘျီညါန့ၣ် ဒ်သိးလၢဖိၣ်ဃဲန့ၣ်ဒုးဝဲတဲဒၣ်လၢဘၣ်ဃးလၢနီၤ, အမါသၢဂၤန့ၣ် ဒီးတဲဒၣ်အိၣ်ခိးဆိသးဖဲအံၤ ဒီးဘၣ်ဃးလၢတကၢ်မ့ၢ်မုာ်ဒီးနီၤ, သးကဘၣ်လဲၤဟ့ၣ်ဒ်သိးလၢဘၣ်ဃးလၢနတဲကစၢ်စီၤပၤန့ၣ်, ဖိၣ်ဃဲန့ၣ်ဒုးဝဲကိးထီၣ်ဝဲဒၣ်ဒီးတကၢ်မ့ၢ်မုာ်န့ၣ်ဒုးနီၤ အဝဲလဲၤလီၤ. အဝဲလဲၤလဲၤလဲၤန့ၣ်ဒီး အဝဲလဲၤတုၤလၢဘၣ်ဃးလၢနတဲနီၤ စီၤပၤခူစီၤပၤဝ့ၢ်န့ၣ်, အဝဲလဲၤတုၤလၢစီၤပၤခူစီၤပၤဝ့ၢ်ဖဲန့ၣ်န့ၣ်တဘျီညါန့ၣ်ဝဲန့ၣ်နီၤ, ဒ်သိးလၢနီၤ ကစီၤပၤပျဲၢ်ဖိဘီၣ်ဖိန့ၣ်ဒုး ဝဲထံၣ်ထီၣ်ဒၣ်လၢဘၣ်ဃးလၢဖိဒိၣ်ဖိၣ်ဃဲန့ၣ်, ဝဲထံၣ်ထီၣ်ဝဲဒၣ်ဖိဒိၣ်ဖိၣ်ဃဲဖဲန့ၣ်န့ၣ်ဆၢကတီၢ်န့ၣ်ဒုးနီၤ, ဒ်သိးလၢနီၤ တဲနီၤ ဝဲက့ၤတဲဘၣ်လၢကစၢ်စီၤပၤန့ၣ် အအံၤ တဲဝဲဒၣ်ကစၢ်စီၤပၤဧၢ ခါကန့ၣ်ဒုး ဒ်သိးလၢဖိၣ်ဃဲတဂၤန့ၣ်ဒုးဝဲဟဲလံနီၤ. တဘျီညါန့ၣ်နီၤ ကစၢ်စီၤပၤန့ၣ် ဝဲဟဲလီၤကွၢ်ဒၣ်န့ၣ် ဝဲဟဲလီၤကွၢ်ဒၣ်အ့ၣ်ဟ့နၤ, ဖိၣ်ဃဲတဂၤဒုးဟးက့ၤကိးညီဒီးနတဲဒီးတကၢ်မ့ၢ်မုာ်တဂၤဒုးမူၤနီၢ်လီၤမုၢ်နီၤ. တထံၣ်ညါန့ၣ် ကစၢ်စီၤပၤဒုးဝဲဟဲလီၤဝဲဒၣ်န့ၣ် ကဲဖိဒိၣ်ဖိၣ်ဃဲဧၢ, ဒ်သိးလၢနီၤ ဖါတံၢ်မၢလီၤနၤအသိးဒုး ခါကန့ၣ်ဒုး နမၤန့ၢ်ဖါတံၢ်ဒုးလၢပှဲၤထီၣ်ဘးလံ. ဒ်သိးလၢနီၤ နတဲတကၢ်မ့ၢ်မုာ်နၤဒုးနီၤ ဒ်သိးလၢနတဲနီၤ ကစၢ်စီၤပၤဒုးလဲၤဖီၣ်ဘူးဒၣ်ဒုးတဘူၣ်ဘၣ်နီၤ. လဲၤဖီၣ်ဒၣ်ဖဲန့ၣ်န့ၣ် ဒီးတၢ်ကိၢ်လိာ်ဒ်သိးမ့ၣ်အူနၤအ့ၣ်ဟ့ၣ်နၤ ကစၢ်စီၤပၤဒုးဆိကမိၣ်ထီၣ်ဒၣ်ဒီးပှၤနီၤ ဒီးကၢ်လဲၣ်ခီလဲၣ်နၤ ဖိၣ်ဃဲဟးက့ၤကိးမးဒီးစးထီၣ်လၢအိၣ်လၢတၢ်လီၢ်တၢ်ကျဲဒီးတုၤမးလၢခူလၢဝ့ၢ်ဒီး ဖီၣ်ဝဲဒၣ်တဘၣ်နီတမံၤ တၢ်ဒုးဖိၣ်ဃဲဒုးမ့ၢ်မၤဝဲဒၣ်တမံၤမံၤဟီဧၢ. တထံၣ်ညါန့ၣ် ဒီးအဝဲစံးလၢဘၣ်ဃးလၢဖိဒိၣ်ဖိၣ်ဃဲန့ၣ် ဒီးတဲဒၣ်တမ့ၢ်ဘၣ်ဟ့ၣ်နၤ ဖိဒိၣ်ဖိၣ်ဃဲဒီးဘၣ်ဃးလၢတကၢ်မ့ၢ်မုာ်နၤဒီးသးဖီၣ်ဒုးကိၢ်လိာ်ကိၢ်လီၤမးတဘၢဘၢတဲဝဲ ဒီးတၢ်ဒုးနဟးက့ၤဒုးနမၤပာ်ဒီးတၢ်တမံၤမံၤဧါ. တဲဒၣ်ဖါတံၢ်စီၤပၤဧၢ သးတမၤပာ်လၢဘၣ်ဃးလၢနီၤ တၢ်နီတမံၤဘၣ်နီၤ. ပှၤနၤ ကစီၤပၤန့ၣ်ဒုးဝဲသူၣ်တမုာ်ဝဲသးတမုာ်ဘၣ်နၤ အ့ၣ်ဟ့ၣ်နၤ တၢ်ဒုးတမံၤဂ့ၤတမံၤဧိၤဒုးနီၤ ဒ်သိးလၢဘၣ်ဃးလၢဖိၣ်ဃဲတၢ်ဒုး ယကဘၣ်ကူၣ်သံဝံၤဧါဒုးနီၤ. ယကူၣ်သံဝံၤမ့ၢ်န့ၣ် မးဒီးဘၣ်ဃးလၢ နတဲနီၤ တကၢ်မ့ၢ်ဖိမုၣ်နၤဒုးနီၤ အဝဲကလီၤခုၣ်တစဲးဖိဧါဒုးနီၤ ယကူၣ်သံအီၤမ့ၢ်တန့ၢ်ဘၣ်ဒီးကိၢ်ဒ်သိးမ့ၣ်အူဒီးနီၤ. တထံၣ်ညါန့ၣ် ဒ်သိးလၢဘၣ်ဃးလၢဖိၣ်ဃဲန့ၣ် ဖိၣ်ဃဲန့ၣ်ဒုးကစီၤပၤတဲအီၤ အအံၤနီၤ တမ့ၢ်ဘၣ်နီၤ ဖိဒိၣ်ဖိၣ်ဃဲဧၢနီၤ ခါကန့ၣ်ဒုးနၤဒီးယၤဒုး ပကဘၣ်ကူၣ်လိာ်သးခံဂၤ ဒီးဘၣ်ကူၣ်လိာ်သးဒ်လဲၣ်နီၤ. အအံၤ တဒံးဘၣ်ဂၤဘၣ်တဲဝဲနီၤ ယကကုၢ်လီၤမ့ၣ်အူဖးဒိၣ်တပူၤနီၤ. ယကကုၢ်လီၤမ့ၣ်အူလၢဖးဒိၣ်တပူၤန့ၣ် ဒီးယကမၢလၢနဖူလီၤဖဲန့ၣ်န့ၣ်နီၤ ဖူလီၤလၢဘၣ်ဃးလၢမ့ၣ်အူပူၤန့ၣ် ဖိၣ်ဃဲဒုးကနၣ်ထံဒၣ်အ့ၣ်ဟ့ၣ်ဒီး နမၤတၢ်ကဒုးဘၣ်ဝဲလဲၣ်နၤ တဲဝဲဒၣ်ဖါတံၢ်စီၤပၤ မ့ၣ်အူမ့ၣ်အူဒီးနမၢဒီးလၢပဖူလီၤဝဲဒုးပသံဝဲဒုးနီၤ. ဖိၣ်ဃဲန့ၣ်ဒုးဝဲသီၣ်တမုာ်ဝဲသၢတမုာ်လၢၤဘၣ်နီၤ ဝဲဟးက့ၤဒၣ်န့ၣ် အဝဲဟးက့ၤဟးက့ၤနီၤ ဝဲဟးက့ၤတုၤလၢဘၣ်ဃးလၢအဖံအိၣ်န့ၣ် ဝဲဟးက့ၤတုၤလၢအဖံအိၣ်ဖဲန့ၣ်န့ၣ်တဘျီညါန့ၣ်နီၤ အဝဲတဲပျးလၢအဖံမ့ၢ်ဂ့ၤ အမါမ့ၢ်ဂ့ၤနီၤ ဒ်သိးလၢနီၤ နတဲတကၢ်မ့ၢ်မုာ်န့ၣ် ဒီးတၢ်တဲအီၤ တဘၣ်လိၣ်ကိၢ်ဘၣ် တဲဒၣ်ကၠီဖိၣ်ဃဲ တၢ်သ့ၣ်တဖၣ်န့ၣ်ဒုးနီၤ သးမၤစၢၤတၢ်ဒုးသ့လီၤနီၤ. တဘျီညါန့ၣ် ဒီးလၢမုၢ်ဆ့ၣ်ထီၣ်ဒီတဂီၤနၤနီၤ စီၤပၤပျဲၢ်ဖိဘီၣ်ဖိဖဲန့ၣ်န့ၣ်သ့ၣ်တဖၣ်န့ၣ်ဒုးနီၤ မၤပာ်လၢဘၣ်ဃးလၢနတဲနီၤ သ့ၣ်မုၣ်ဃိဝါဒုးဝံၤလၢာ်လံနီၤ. တကၠိဖိန့ၣ် ဒ်သိးလၢဖိၣ်ဃဲန့ၣ်ဒုး ကဘၣ်ဟဲဝဲဒုးကဘၣ်ဟဲလီၤနီၤ. ဖိၣ်ဃဲန့ၣ်ဒုးဝဲဟဲဝဲဒၣ်န့ၣ် ဝဲဟဲဟဲန့ၣ်ဒီး အဝဲဟဲတုၤလၢဘၣ်ဃးလၢနတဲနီၤ စီၤပၤအိၣ်တၢ်လီၢ်တၢ်ကျဲန့ၣ်နီၤ. စီၤပၤအိၣ်တၢ်လီၢ်တၢ်ကျဲတဘျီညါန့ၣ် စီၤပၤန့ၣ်ဒီးမၤကဲၤထီၣ်မ့ၣ်အူလံနီၤ. မၤကဲၤထီၣ်မ့ၣ်အူဖဲန့ၣ်န့ၣ်တဘျီညါန့ၣ်ဒုး ဒ်သိးလၢနီၤတဲ ဖိၣ်ဃဲန့ၣ်ဒုးဝဲဘၣ်ဖူလီၤဝဲဒၣ်လၢမ့ၣ်အူပူၤန့ၣ် ဝဲဖူလီၤဝဲဒၣ်လၢမ့ၣ်အူပူၤတထံၣ်ညါန့ၣ်နီၤ ပှၤနီၤ ကစီၤပၤဆိကမိၣ်ဝဲဒၣ်လၢဖိၣ်ဃဲန့ၣ်ဒုးနီၤ တၢ်တဘျီညါဒုးနၤဒုးနကဘၣ်သံဒၣ်ဟီနီၤ. တကၠိဖိလၢမ့ၣ်အူလီၤကဖးန့ၣ်နီၤ နတဲဒ်သိးလၢတကၠါမ့ၢ်န့ၣ်ဒုးနီၤ တကၠါမ့ၢ်ဖိမုၣ်န့ၣ် ဟဲပၢၢ်ထီၣ်လံ. တကၠါမ့ၢ်ဖိမုၣ်ဟဲပၢၢ်ထီၣ်တထံၣ်ညါန့ၣ်ဒီး အဝဲဟဲစးဒၣ်လၢဘၣ်ဃးလၢကစၢ်စီၤပၤန့ၣ် ဝဲဟဲစးဝဲဒၣ်ကစၢ်စီၤပၤန့ၣ် ဒီးတဲဒၣ်တမ့ၢ်ဘၣ် ခါကန့ၣ်မး ဘၣ်ဃးလၢနီၤ သးဝၤဖိၣ်ဃဲဒၣ်မးနီၤ သးကၠီဖိၣ်ဃဲဒၣ်အံၤတဲဝဲ ဒီးနကၠီဖိၣ်ဃဲဒုးသံလံဧါဒီး ဒီးဖူလီၤလၢမ့ၣ်အူပူၤဒုးအူအီၣ်လၢာ်လံဧါဒီး ဒီးတမံၤဂ့ၤတမံၤနီၤ ခါကန့ၣ်ဒုးနီၤ လဲၤဟ့ၣ်န့ၢ်သးနီၤ လၢသုဒွဲၣ်အလီၢ်န့ၣ်နီၤ စီၤပၤပျဲၢ်ဖိဘီဖိသ့ၣ်တဖၣ်န့ၣ်ဒုးနီၤ အတၢ်လဲၤဟ့ၣ်န့ၢ်ဝဲအီၤန့ၣ်နီၤ တၢ်လဲၤဟ့ၣ်န့ၢ်အီၤဖဲန့ၣ်န့ၣ်တထံၣ်ညါန့ၣ်နီၤ ဒ်သိးလၢဘၣ်ဃးလၢတကၠါမ့ၢ်န့ၣ်နီၤ အဖိမုၣ်န့ၣ်ဒီး တကၠါမ့ၢ်အဖိမုၣ်န့ၣ် ဒီးဝဲထုးထီၣ်ဝဲဒၣ်လၢအမ့ၤဘိၣ်တဘိနၤနီၤ ဝဲထုးထီၣ်ဝဲဒၣ်လၢအမ့ၤဘိၣ်တဘိန့ၣ်နီၤ တထံၣ်ညါန့ၣ် ဝဲတပ့ၤထီၣ်ဝဲဒၣ်တလိၣ်နီၤ ဝဲတပ့ၤထီၣ်ဝဲဒၣ်တလိၣ်န့ၣ်နီၤ တဘျီညါန့ၣ် ဒီးဝဲကွံာ်လီၤဝဲဒၣ်လၢ ဘၣ်ဃးလၢနတဲနီၤ ပှၤကုၢ်ဖိၣ်ဃဲအလီၢ်န့ၣ် ပှၤကုၢ်ဖိၣ်ဃဲအလီၢ်တဘျီညါန့ၣ်ဝဲန့ၣ် ဒီးဖိၣ်ဃဲန့ၣ်ဒုးနီၤ တကၠိဖိန့ၣ်ဒီး ဒ်သိးလၢတကၠါမ့ၢ်မုၣ်ဒီးဒုးမၤတၢ်ကလဲၣ်ကလဲၣ်ဒီး ပတသ့ၣ်ညါဘၣ်နီၤ ဖိၣ်ဃဲန့ၣ် ဒီးဝဲဟးက့ၤထီၣ်ကဒါက့ၤဝဲဒၣ်န့ၣ်နီၤ ဝဲဟးက့ၤထီၣ်ကဒါက့ၤဖဲန့ၣ်န့ၣ်တဘျီညါန့ၣ် ဒီးဝဲဖီၣ်ဟုဖီၣ်လၢသးလၢ ဘၣ်ဃးလၢနတဲနီၤ တကၠါမ့ၢ်မုၣ်န့ၣ်နီၤ ဝဲဖီၣ်ဟုဖီၣ်လၢသးဝံၤတဘျီညါန့ၣ် ကဲ အဒုးနီၤ တမံၤဂ့ၤတမံၤဂ့ၤ ဒီးပက့ၤတခီနီၤ အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢဘၣ်ဃးလၢနတဲနီၤ စီၤပၤခူစီၤပၤဝ့ၢ်န့ၣ်နီၤ တုၤလၢဝဲဟးက့ၤတုၤလၢစီၤပၤခူစီၤပၤဝ့ၢ်ဖဲန့ၣ်န့ၣ်တဘျီညါန့ၣ်ဒုး ကစၢ်စီၤပၤထံၣ်ထီၣ်န့ၣ် ဝဲဖုးသံပျီသံလၢာ်ဒီး အ့ၣ်ဟ့ဒီး ယဆိကမိၣ်သးလၢဖိၣ်ဃဲတၢ်ဒုးသံလံဧါဒုးနီၤ တၢ်တသံဒံးမုၢ်နီၤ တထံၣ်ညါန့ၣ် ဒ်သိးလၢဘၣ်ဃးလၢနီၤ ကစၢ်စီၤပၤန့ၣ် ဒီးဝဲစးဒၣ်ဖိၣ်ဃဲန့ၣ် ဒီးတဲဒၣ်တမ့ၢ်ဘၣ်အံၤနီၤ ဖိဒိၣ်ဖိၣ်ဃဲ ဒီးပဒွဲၣ်အူဝံၤနၤလၢာ်လံဒီး ဆိကမိၣ်သးလၢနသံလံဒီး တဲဝဲအလးသံဒုးဝဲလဲၣ်နၤ တဲဝဲဒၣ်ဖါတံၢ်စီၤပၤ နက့ၤဝဲလၢန့ၣ်တပၤန့ၣ် မုာ်တပှၢ်လီၤ. ဒီးနဲဒၣ်သ့ၣ်ဒုး ဘၣ်ဃးလၢနပုၢ်နဝဲၢ်နမိၢ်နပၢ်နီၤ, နဘူးတံၢ်ဆွေမျိုးသ့ၣ်တဖၣ်န့ၣ်ဒုး အဝဲမၢလီၤနၤယဲတဲဝဲ, အ့ဟ့နၤ မ့ၢ်ဝဲလဲၣ်နၤ တဲဝဲဒၣ်ဖိဒိၣ်ဖိၣ်ဃဲ, ဒီးမ့ၢ်ဝဲဒီး ဖါတံၢ်စီၤပၤ ပဟဲတဲနၤလၢ ဘၣ်ဃးလၢတၢ်မူၤတၢ်နီဒီး အလၢ်နတၢ်ဒုး တမံၤဂ့ၤတမံၤဂ့ၤဒုးနီၤ, သးကဘၣ်မၢလၢနီၤ သးပျဲၢ်ဖိသးဘီဖိန့ၣ် ဒီးကုၢ်လီၤန့ၢ်သးလၢမ့ၣ်အူယၢ်ဒုးနီၤ, ဒီးတမံၤဂ့ၤတမံၤဂ့ၤဒီးမၢလၢဝဲကုၢ်လီၤန့ၢ်နၤဒုးနီၤ, မ့မ့ၢ်လၢနတဲနီၤဖိၣ်ဃဲအီၤန့ၣ် ဒီးဝဲဟးက့ၤဒၣ်လၢဘၣ်ဃးလၢအဖံအိၣ်န့ၣ်နီၤ, တထံၣ်ညါန့ၣ် စီၤပၤပျဲၢ်ဖိဘီဖိဖဲန့ၣ်န့ၣ်သ့ၣ်တဖၣ်န့ၣ်ဒုးနီၤ, ဝဲကုၢ်လီၤလၢဘၣ်ဃးလၢမ့ၣ်အူလံနီၤ, ဝဲကုၢ်လီၤဝဲဒၣ်ဖဲန့ၣ်န့ၣ်နီၤ ဝဲမၢလၢဒ်သိးလၢစီၤပၤဒုးဝဲဖူလီၤလံနီၤ, ဝဲဖူလီၤဝဲဒၣ်ဖဲန့ၣ်န့ၣ်တဘျီညါန့ၣ်ဝဲန့ၣ် ဒီးစီၤပၤဒုးတထံၣ်ညါန့ၣ်တုၤလၢမ့ၣ်အူလီၤကဖးအီၤဒုးနီၤ, ဝဲအူအီၣ်ဝဲဒၣ်ဖဲန့ၣ်ဒုးခဲလၢာ်ကၠီပျီနီၤ, မ့မ့ၢ်လၢအမါတဂၤဒုးဒီး အဝဲအိၣ်ခိးဒၣ်ဖဲန့ၣ်နီၤ, အိၣ်ခိးဒၣ်ဖဲန့ၣ်န့ၣ် တနံၤနံၤသီသီနီၤ နံၤသီသီ, အ့ဟ့နၤ သးဝၤတဂၤဒုးဘၣ်ဟးက့ၤပၢၢ်ထီၣ်ဒ်လဲၣ်နၤနီၤ, အလၢတၢ်ဒုးတမံၤဂ့ၤတမံၤဂ့ၤ ဒီးလဲၤကိးန့ၢ်ယၤလၢဘၣ်ဃးလၢနတဲနီၤ, ဖိဒိၣ်ဖိၣ်ဃဲဒၣ်ထံၣ်အဲနၤနီၤ, တထံၣ်ညါန့ၣ် ဒ်သိးလၢဖိၣ်ဃဲန့ၣ်ဒုးဝဲဟဲဝဲဝဲဒၣ်န့ၣ်နီၤ, အဝဲဟဲဟဲန့ၣ်ဒီး အဝဲဟဲတုၤလၢဘၣ်ဃးလၢနတဲနီၤ စီၤပၤမါအိၣ်န့ၣ် ဝဲဟဲတုၤလၢစီၤပၤမါအိၣ်ဖဲန့ၣ်န့ၣ်တဘျီညါန့ၣ် ဒီးတဲဒၣ်တမ့ၢ်ဘၣ်အံၤနၤ တဲဝဲဒၣ်, အဒုးတဲဝဲကၠီဖိၣ်ဃဲဧၢနီၤ, ဒီးကၢ်လဲၣ်နၤ တဲဝဲဒ်သိးဒီး ဘၣ်ဃးလၢဒီးကစၢ်စီၤပၤတဂၤဒုးဒီး တဲမ့ၢ်လၢက့ၤဟးလၢဒီးအဘူးတံၢ်ဆွေမျိုးအိၣ်ဒီးဘၣ်ထံၣ်ဒ်လၢဝဲဟးက့ၤထီၣ်ဒ်လဲၣ်, ဒ်ဆိကမိၣ်ဒီးတယံာ်လၢၤဘၣ်ဒီးဝဲဟးက့ၤလီၤနီၤ, ဝဲအိၣ်ခိးဒီးဖဲန့ၣ် ဝဲအိၣ်ခိးဒီးဖဲန့ၣ်န့ၣ် တယံာ်တမီၢ်ဒုးဝဲကးဒီးနီၤ, ဝဲကးဝဲဒၣ်ဖဲန့ၣ်န့ၣ်ဒုးခံဝီသၢဝီန့ၣ် ဒ်သိးလၢဘၣ်ဃးလၢနတဲနီၤ, ဖိၣ်ဃဲန့ၣ်ဒုးဝဲပှံၢ်ထီၣ်ယဲနီၤ, ဖိၣ်ဃဲဝဲပှံၢ်ထီၣ်ဖဲန့ၣ်န့ၣ် တထံၣ်ညါန့ၣ် ဝဲတဲဒၣ် ဒီးတၢ်နဝါဒီးနီၤ တၢ်တပံတၢ်တကၠီၣ်ဒီးနီၤ ဝဲဖူလီၤလၢမ့ၣ်အူပူၤဒုးဝဲသံဝဲန့ၣ်တဲဝဲနီၤ, ပှၤတထံၣ်ညါန့ၣ် စီၤပၤမါန့ၣ်ဒုးမၤသ့မၤဘၣ်လၢၤဘၣ် ဒီးတၢ်တဘျီညါဒုးနီၤ မတၤလၢနီၤ ကပၢက့ၤဒၣ်လၢဘၣ်ဃးဒီးနီၤ ယခူယဝ့ၢ်လဲၣ်နီၤ, တထံၣ်ညါန့ၣ် စီၤပၤမါဒုးဝဲဆၢတဲာ်တၢ်တဘၣ်လၢၤဘၣ် တၢ်ဒုး တမံၤဂ့ၤတမံၤဂ့ၤနီၤ ယကဘၣ်ပာ်က့ၤလၢဘၣ်ဃးလၢဖိၣ်ဃဲတဂၤဂ့ၤလီၤနီၤ, တထံၣ်ညါန့ၣ် ဒီးဝဲတဲဒၣ်လၢဘၣ်ဃးလၢဖိၣ်ဃဲန့ၣ် ဝဲတဲဒၣ်ဖိၣ်ဃဲန့ၣ် တမ့ၢ်ဘၣ် အဒုးခါကန့ၣ်ဒုးနီၤ နကဘၣ်ပၢက့ၤဒၣ်လၢဘၣ်ဃးလၢနီၤ ယဝၤခူဝ့ၢ်လီၤနီၤ, ဖိၣ်ဃဲဒုးမၤသ့မၤဘၣ် ဒီးသးမ့ၢ်ဘၣ်ပၢဒီးပၢယၤနီၤ, တထံၣ်ညါန့ၣ် ဖိၣ်ဃဲန့ၣ်ဒီး ဝဲဟးက့ၤကိးအိၣ်က့ၤဝဲဒၣ်ဒီးအမါနီၤ ဖဲန့ၣ်န့ၣ်လွံၢ်ဂၤန့ၣ် ဒီး တဲစီၤပၤမါတဂၤယဲၢ်ဂၤန့ၣ် ဒီးအဖံန့ၣ်ဒုးနီၤ ပှၤဝဲပၢက့ၤဒၣ်လၢ ဘၣ်ဃးလၢနတဲနီၤ စီၤပၤခူစီၤပၤဝ့ၢ်န့ၣ်နီၤ, ဘၣ်ဃးလၢနီၤ စီၤပၤပျဲၢ်ဖိဘီဖိဖဲန့ၣ်န့ၣ်သ့ၣ်တဖၣ်န့ၣ်ဒုးနီၤ ကဲထီၣ်က့ၤဒၣ်လၢဖိၣ်ဃဲဒီးအပျဲၢ်ဖိဘီဖိန့ၣ်နီၤ ဝဲပၢက့ၤဒၣ်ခူဝ့ၢ်ဖဲန့ၣ်န့ၣ်ဒီး အိၣ်ဝဲဒၣ်ဒီးအမါယဲၢ်ဂၤန့ၣ်နီၤ ဒီးဘၣ်ဃးလၢနတဲနီၤ ဖိၣ်ဃဲနီၢ်ယူၤသံနီၢ်ယူၤမူဒီးလၢအမါအိၣ်ယဲၢ်ဂၤန့ၣ်ဒုးနီၤ တၢ်တဲဖိတဖျၢၣ်အံၤ ဒီးအဂ့ၢ်အကျိၤန့ၣ်ဒုးကတၢၢ်ဝဲဒၣ်ဖဲန့ၣ်လီၤနီၤ. ပသးခုစံးဘျုးဘၣ်က့ၤနီၤ မုၢ်ဂၤဖးတံၢ် ဖံဖုဖုကိးဒံနီၢ်ဂၤဒဲးနီၤ လၢဟဲဟ့ၣ်ဂံၢ်ဟဲဟ့ၣ်ဘါပှၤနီၤ လၢဟဲဒိကနၣ်စၢၤယတၢ်လၢပျၢၤသ့ၣ်တဖၣ်နီၤ ဒီးမ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲးန့ၣ်ဒီး မ့ၢ်ဝဲဒၣ်လၢယတၢ်ဆၢဂ့ၤ ယတၢ်ဆၢဂ့ၤဘၣ်သုလၢသူၣ်လၢသးဒီဖျၢၣ်ညါန့ၣ်လီၤနီၤ. တၢ်ဘျုး.